ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖးဘီၣ်သိၣ်, မိၤဆိဖးဘီၣ်သိၣ်နၤနီၤ. တၢ်တကူးဒုးကဲတၢ်တဆံဒီးတကူး, တၢ်တဆံဒီးတကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖးဘီၣ်သိၣ်န့ၣ်လီၤနၤနီၤ. ဝါနၤနီၤ ဖဲန့ၣ်တဘျီန့ၣ် တၢ်တဲမ့ၢ်ဘၣ်ဃးလၢ အဝဲဒၣ်ကၠီကပၢၤန့ၣ် အဝဲဒွဲၣ်ဒီးက့ၤဝဲအဟံၣ်အဃီန့ၣ် ပှၢ်ပှၤဒူဖိတဝီဖိန့ၣ် ဟဲစံၣ်ကိးပသူကိးပတီၤ ပှၤတဲအီၤဖိဒိၣ် ပှၤကိးနၢ်ကသ့ၣ်ဒီး ပှၤတနၢ်ဟူလၢၤဘၣ်, ပှၤတနၢ်ဟူလၢကိးဆၢတၢ်လၢၤဘၣ်နၤဧၢ. ကၠီကပၢၤန့ၣ် တၢ်တဲဝဲဒၣ်အိၣ်လၢတပီၤကျါတၢ်ခဲကျါန့ၣ် အဝဲဝံထီၣ်ဒီးအထၢၣ်ဖိမီၤဖိ ဒီးကျိဖိဝၣ်ဖိ အီၤဒုးကလဲၤကက့ၤဖဲလဲၣ်ဒုးတဲာ်အတဘၣ်လၢၤဘၣ်. ယဆိကမိၣ်ဒုးအိၣ်ဒၣ်ဖဲဒူပူၤတဝီပူၤဒုး တၢ်အဖံအဖုမိၢ်ပၢ်ပုၢ်ဝဲၢ်ဆွေမျိုးတအိၣ်နီတဂၤလၢၤဒုး ကစၢ်ဘၣ်ဒီးအိၣ်ဝဲတမုာ်လၢၤဘၣ်. ကွၢ်ဝဲပှၤဒူဖိတဝီဖိန့ၣ် ကစၢ်န့ၣ်ပှဲၤဒီးတၢ်သူၣ်တမုာ်သးတမုာ်တၢ်မဲာ်ထံမဲာ်နိ, ကွၢ်ဖဲန့ၣ်တဖျၢၣ်ဖိန့ၣ် တၢ်တဲဖါပျဲဃၣ်ကွၢ်သးလၢ ပှၢ်ယိၤပူၤဒီးထွဲဒီးခီၣ်ဒီးလဲၤဝဲဒၣ်န့ၣ်နၤ, အဝဲလဲၤဒီးလဲၤ, လဲၤဒီးလဲၤနၤ. အဃိန့ၣ် ပမ့ၢ်တဲဒီးလၢ မိၤဆိဖးဘီၣ်သိၣ်ကဒီးတကပၤန့ၣ် တၢ်တဲအိၣ်ဖဲန့ၣ်တသီဧါခံသီဧါ, ပှၢ်ဘၣ်တနံၤန့ၣ် ကဘၣ်လၢမုၢ်ထူၣ်မုၢ်ဃ့လီၤနၤ. အဃိန့ၣ် ပှၤလ့ၣ်ဟဲဝဲဒၣ်တခိၣ်နၤ, ပှၢ်ပှၤလ့ၣ်ဟဲဝဲဒၣ်တခိၣ်န့ၣ် ဟဲ ဟဲ ဟဲတုၤဝဲဟံၣ်မဲာ်ညါန့ၣ် ပှၢ်အထွံၣ်ဒုးမီၤတၢ် အဝဲထွံၣ်မီၤတၢ်လဲၤလိၤနၤ. မိၤဆိဖးဘီၣ်သိၣ်န့ၣ် အိၣ်လၢဟံၣ်ဖးလၢ်န့ၣ် ဒီးကလံၤထံသးဃဲ ဃဲဃဲဃဲနၤ. တဘျီန့ၣ် တၢ်တဲဝဲဒၣ်လၢလ့ၣ်ပူၤန့ၣ် ပှၤဟဲစံၣ်လီၤဝဲတဂၤနၤ. ပှၤဟဲစံၣ်လီၤတဂၤန့ၣ် တမ့ၢ်လၢပှၤယံၤပှၤယီၤဘၣ်, ဘၣ်ဝဲသ့ၣ်ခိၣ်လၢညါဖါစတံတဂၤန့ၣ် ဟဲဘူးထီၣ်ဘူးထီၣ်ဘျီ ဖျီပုၢ်ဒ့, ဖျီဘီသိၣ် ဝဲ မိၤဆိဖးဘီၣ်သိၣ်ကွၢ်ဒီး ဖိလီၤသ့ၣ်ခိၣ် နၤလီၤတဲဝဲ, ယၤလဲၣ်ယၤလဲၣ် ပှၢ်, ဖျီမၤကလီၤအီကလီၤ အိၣ်ဆူၣ်အိၣ်ချ့ဧါနၤအံၤ, အိၣ်ဆူၣ်အိၣ်ချ့လီၤမ့ၢ်တၢ်တဲအီၤသ့ၣ်ခိၣ်, ဝဲတၢ်အံၤသ့ၣ်ဘၣ်နီၣ်ဘၣ်နၤသပှၢ်ကတၢၢ်လီၤမ့ၢ်, တၢ်အံၤပှၤတထံၣ်လီၤဝဲန့ၣ် ခံနံၣ်သၢနံၣ်လံဒီး, ပှၢ်တဲကတၢၢ်န့ၣ်လၢ ဖါစတံလီၢ်ခံန့ၣ် ပှၤဟဲလီၤဒီးခံဂၤဒီး ဖီလီၤတၢ်တဲအီၤပုၢ်ဒ့ တဝီသးပှၢ် လၢပှၤမၤပခံဂၤန့ၣ် တသ့ၣ်နီၣ်ဘၣ်ပှၤတၢ်တဲအီၤဟါ, မိၤဆိဖးဘီၣ်သိၣ်ကွၢ်ဒီးလၢလီၢ်ခံန့ၣ် ဟဲလီၤသးညိၤတဂၤ ကၠီလၢမူတဂၤ, သ့ၣ်ခိၣ်ဧၢ သ့ၣ်နီၣ်ဘၣ်ဝဲသ့ၣ်ဒီး ကဲကဲဟဲဆ့ၣ်နီၤ ဟဲဆ့ၣ်နီၤ, တဘျီန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ် ဟဲဆ့ၣ်နီၤလံန့ၣ် မိၤဆိဖးဘီၣ်သိၣ်န့ၣ် ကွၢ်ထီၣ်ဝဲဒၣ်အဖိမုၣ် ကိးဖီလီၤမဲာ်သၣ်န့ၣ် ကဲတၢ်တဲအီၤဖိမုၣ်နီၤ, က့ၤဘျၢန့ၢ်ဝဲဒၣ်ပှၤတမှံၤတပျီၤနဖါတံၢ်သ့ၣ်တဂၤထံနီၤ တခွဲးဖိခံခွဲးဖိတၢ်တဲအီၤ တဲကတၢၢ်န့ၣ် အဖိမုၣ်န့ၣ်က့ၤထီၣ်ဝဲဟံၣ်ပူၤန့ၣ်နၤ, ဘၣ်တဘျီန့ၣ် မိၤဆိဖးဘီၣ်သိၣ်တၢ်တဲအီၤဘျီ သ့ၣ်ခိၣ် နသုသၢဂၤဒုး နသုဟဲဒီးသးအိၣ်တဘျီညါအံၤမ့ၢ် သုမၢသးလဲၤဟးစူၤဒီး နသုပှၢ်ခဲလၢာ်တဘ့ၣ်ဘ့ၣ်လဲၣ် နတၢ်အံၤဟါ, အသ့ၣ်ခိၣ်ခံဂၤသၢဂၤန့ၣ်ဒ် ကျဲၤကးခိၣ်ကျဲၤကျဲၤဒီးပှၤတၢ်တဲအီၤပုၢ်ဒ့, အဒုးကၠီဟဲဒီးလၢနအိၣ်တဘျီဒုး တလဲၤလၢပှၢ်ယိၤပူၤဒ်သိးလၢညါတၢ်အၢလူၢ်လ့န့ၣ်လၢၤဘၣ်, ဟဲကဒါတဘျီညါဒုး ပကဟးဖဲတဘိတယံၤဖဲတၢ်လီၢ်ဖဲတခွဲတခွါလီၤ, ပကဟဲတဘျီညါဒုး ပှၤပတၢ်ဆၢကတီၢ်ဒုးအိၣ်ဒီးပှၤသီ 20 နၤ, အဃိဒီးမ့ၢ်နဆိကမိၣ်ဆိကမးဒုး နကလဲၤစူၤဝဲပှၢ်ကျဲတဘ့ၣ်လဲၣ်, ပဟဲတၢ်တဘျီလၢပကဟးသူၣ်ဖှံသးဖှံ ဟးကွၢ်နံၣ်ဆၢတၢ်ဘၣ်တ့, မ့ၢ်သ့မ့ၢ်ဘၣ်ဒီး ပကဟးခးလီၤတၢ်ဖိတၢ်လံၤတစဲးဖိတမှဲးဖိကန့ၣ်တၢ်လီၤ တၢ်တဲအီၤပုၢ်ဒ့ သ့ဒ်သ့လၢမ့ၢ် တၢ်တဲအီၤသ့ၣ်ခိၣ်ဘၣ်နီတမံၤဝဲလဲၣ်, မ့ၢ်ဟဲကဒီးတဘျီညါအံၤန့ၣ် သးကလဲၤဟးက့ၤနၤပှၢ်လၢကၢ်ဃၢကဒီးတတီၤနီၤတဲဝဲ, တၢ်မ့ၢ်ဒီးသုဟဲန့ၣ်သုပာ်လီၤသုသးယၤ, သုကဟးခးအီၣ်မတၤဒုးတၢ်ဖိတၢ်လံၤလဲၣ်န့ၣ်, တဘျီန့ၣ် ဖါစတံန့ၣ် ဆိကမိၣ်တၢ်ဃဲးဃဲး, တၢ်ဖိတၢ်လံၤဒ်လီၤတိၢ်လီၤဆီတအိၣ်ဘၣ် တၢ်တဲအီၤပုၢ်ဒ့ အိၣ်ဒီးမုၢ်ဆ့ၣ်မုၢ်ဂီၤ ဒ်သိးလၢ တၢ်ဟိဧါတၢ်ဃီဧါ တၢ်မၤဒုး ဒ်သိးလၢညါတတီၤန့ၣ် ဘၣ်ယၤ ဘီသိၣ်န့ၣ်အါကဒီးယဲ ဆိကမိၣ်သးကမၤညါဘီသိၣ်ဘ့ၣ်နီၣ်တဒုဧါခံဒုဧါမး တၢ်တဲအီၤ သ့လီၤမ့ၢ်တၢ်တဲအီၤသ့ၣ်ခိၣ် ဘၣ်နီတမံၤဧါ ဘၣ်နီတမံၤဧါ တၢ်ဂ့ၢ်ကီဒိၣ်ဘၣ်တၢ်ခါန့ၣ်, တဲကတၢၢ်န့ၣ် အဖိမုၣ်နီၤန့ၣ်ဟဲလီၤလံ အံၤ တၢ်တဲအီၤဖါတံၢ်, အံၤအီထံအီထံ အီခုၣ်လီၤအီကဘၣ်လိာ်သး တၢ်တဲအီၤ, ပှၤဖါတံၢ်ဖါစတံတဂၤသးညိတဂၤ ဒီးကၠီလၢမူဒီး ဖျီတၢ်တဲအီၤဖိဒိၣ်မုၣ်, ဝဲတဘျီညါနမုၣ်ကနီၤထီၣ်လၢမ့ၢ်တံၤတဲ, ပှၤပှၤနဒိၣ်ပိာ်မုၣ် နမုၣ်ကနီၤထီၣ်ဒ်ဒိၣ်ပိာ်မုၣ်ဂ့ၤသပှၢ်ကတၢၢ်လီၤ မ့ၢ်နကွၢ်နီၣ်ပသၢဂၤဘၣ်ဒံးဧါတံၤတဲ, ကွၢ်နီၣ်ဘၣ်မ့ၢ်တၢ်တဲအီၤဖါတံၢ်, လ့ၣ်ဒီးတံၤသးညိ လ့ၣ်န့ၣ်ဒီးတံၤလၢမူ လ့ၣ်ဒီးတံၤစတံ ကွၢ်နီၣ်ဘၣ်လီၤတဲဝဲ တဘျီန့ၣ် တၢ်တဲတံၤသးညိန့ၣ် ကွၢ်တၢ်မိၤဆိဖးဘီသိၣ်မဲာ်သၣ်န့ၣ် ကဲတၢ်တဲအီၤပုၢ်ဒ့, ပှၤတဘျီညါဒ်နဖိဒိၣ်မုၣ်အတၢ်ဒိၣ်မုၣ်ကနီၤကြၢးလံမုၢ်နၤနီၤ, ဒိၣ်ပိာ်မုၣ်အဒီးဂ့ၤက့ၤ တၢ်လၢပိာ်မုၣ်မျိုးပှၢ်အဖိးထီၣ်သးဖျဲၣ်မး, ဘၣ်ဒီးခါဆူမဲာ်ညါနီၢ်တနံၣ်ခံနံၣ်အီၤဒီး တၢ်ဃုန့ၣ်ဖိဒိၣ်ခွါဘၣ်တဂၤလီၤဒီး တဲကတၢၢ်န့ၣ် ကဖီလီၤတၢ်တဲအီၤတမ့ၢ်ဘၣ် တၢ်တဲအီၤဖါတံၢ်, ခါခါအံၤန့ၣ် မ့ၢ်ဘၣ်ဃးဒီးသးဒီးတမ့ၢ်ဝဲဒၣ် အဖိဒိၣ်မုၣ်လၢၤဘၣ် တဲဝဲ အသးကဲန့ၢ်အဖိမုၣ်လီၤ တၢ်တဲအီၤတဘျီညါအံၤန့ၣ် တမ့ၢ်ဒ်သိးလၢညါလၢနဟဲတိသးတဘျီန့ၣ်ဘၣ်. တဲကတၢၢ်ဒီးအဝဲတကၢထီၣ်ခံဒီးက့ၤထီၣ်ဝဲဟံၣ်ပူၤန့ၣ် တဘျီန့ၣ် သ့ၣ်ခိၣ်ခံဂၤသၢဂၤန့ၣ် ကွၢ်သးမဲာ်သၣ်ကျ့ၤကျါကျ့ၤဧါ, လၢတၢ်တဲအီၤပုၢ်ဒ့ တၢ်ဂ့ၢ်တၢ်ကျိၤန့ၣ် ယလီၤဘၣ်ပၢၢ်လၢၤ ဘၣ်ယၤလၢညါဘျီ ဘၣ်ယၤနတဲယၤနဖိဒိၣ်မုၣ်လီၤတမ့ၢ်ဧါ. လၢညါန့ၣ်ဖိဒိၣ်မုၣ်မး တၢ်မၤခါခါဒီးကဲတၢ်သးဖိမုၣ်နီၤလံ တၢ်မၤဘၣ်မနုၤဃိလဲၣ်လၢနီၢ်ဆံးခါလံၤလံၤန့ၣ် ကိးသးလၢပၢ်ပၢ်ပၢ် ကိးသးလၢပၢ်တုၤလၢမုၢ်မဆါတနံၤလီၤ. ခံမံၤတမံၤန့ၣ် အီၤဒီးမိၢ်ခံဂၤဒ်န့ၣ် အဝဲကဲဒၣ်ပိာ်မုၣ်လၢလီၤတံၢ်လီၤဆဲး အိၣ်တၢ်ဖဲဟံၣ်ပူၤဃီပူၤန့ၣ် ကွၢ်ထွဲဝဲဒၣ်သးမိၢ်သးပၢ်န့ၣ် မူမူနီၢ်နီၢ်လီၤ တၢ်တဲအီၤ. အဃိန့ၣ်ဒီး မ့မ့ၢ်လၢသးမိၢ်သးပၢ်ဒီးကွၢ်ဝဲဒၣ် သးနာ်ကသ့ၣ်သးညါပှၢ်တၢ်လံ, လၢန့ၣ်တဂၤနာ်ကသ့ၣ်ဒီး အိၣ်သဘျ့နာ်ကသ့ၣ်ဖးယံာ်က့လံ. အဃိန့ၣ် ခံခီယၢ်ပၢ်သူၣ်က့သးပှၢ်ဘၣ်သူၣ်ဘၣ်သးလၢမၤဘၣ်, ပှၤဒုးတံၢ်ဒုးဖျီဝဲကဲန့ၣ် တၢ်တဲအီၤဒီးသ့ၣ်ခိၣ် တဲပၠးတတီဘၣ်တတီန့ၣ် အသ့ၣ်ခိၣ်ကျဲၤကျါခိၣ်ကျဲၤကျဲၤ ဘၣ်နီတမံၤဘၣ် တၢ်တဲအီၤပုၢ်ဒ့ တၢ်လၢကဲထီၣ်ပှၤကညီအံၤန့ၣ် ဟဲကဲထီၣ်သးကဲသ့လီၤ. တၢ်မၤခံမံၤတမံၤ တၢ်လၢအရ့ဒိၣ်ဒီး မ့ၢ်အဲၣ်လိာ်သး မ့ၢ်နၢ်ပၢၢ်လိာ်သးတထံၣ်န့ၣ်ဘၣ်လီၤ တၢ်တဲအီၤ. မ့ၢ်ဘၣ်ပုၢ်ဒ့ ဒီးလၢနမိၢ်ဒီးနပၢ်မုၢ်ဂၤတဖၣ်တံၢ်မး ဘၣ်ထံၣ်ဟဲပၢၢ်နီၢ်နီၢ်ပ့ၤလီၤဒၣ်ဟါ. မ့ၢ်ဘၣ်ဃးနမုၢ်ဂၤဒီး မံနီၤအိၣ်ဘှံးအိၣ်သါလၢဟံၣ်ပူၤလီၤမး တၢ်မၤနဖါတံၢ်ဒီး ခိၣ်လီၤဘၢလံ လၢသးလဲၤစံးနသုလၢ တၢ်အလုၢ်တဘျီန့ၣ် သးဟဲက့ၤန့ၣ် ဘၣ်ဒီးသးတၢ်ဘူၣ်ဂ့ၤဒီး သးဟဲက့ၤထံၣ်ဘၣ်သးပၢ်မဲာ်သၣ်ဒံး. အဃိန့ၣ် တနံၤဃီဃီတနၤဃီဃီန့ၣ် အတၢ်သံသဒၣ်ဖဲန့ၣ်လီၤ တၢ်တဲအီၤ. တဘျီန့ၣ် အသ့ၣ်ခိၣ်ခံဂၤန့ၣ် သၢဂၤဒ်သူၣ်တမုာ်သးတမုာ်ယံၤဘၣ်. ဒီးတၢ်တဲအီၤမၤဘၣ်ဘၣ် ပုၢ်ဒ့ဧၢ, တၢ်လၢကဲထီၣ်ပှၤကညီအံၤ ထံၣ်တပူၤဒီးတၢ်သံတၢ်ပှၢ်နီတဂၤဘၣ်. တမ့ၢ်ဘၣ်တဲဝဲ သ့ၣ်ခိၣ် ခံမံၤတမံၤန့ၣ် သုကဟဲဟးဒၣ်န့ၣ် ခံမံၤတမံၤသးကတဲသုလီၤကီဘၣ်သးဘီသိၣ်ဘ့ၣ်မနုၤဘ့ၣ်မ့ၢ်ဧါ တၢ်တဲအီၤ. လီၤကီဘီသိၣ်ဘ့ၣ်န့ၣ် ကလဲၤစၢၤသးဖဲလဲၣ်တတီၤလဲၣ်နၤ. တၢ်တခါအံၤန့ၣ် ဒ်သိးယနၢ်ဟူလၢသဝီဖးဒိၣ်လၢန့ၣ်တကပၤဒ်န့ၣ် ဘီသိၣ်ဝံနါဒ်မၤတၢထီၣ်တၢလီၤတၢ်. အဃိန့ၣ် ခံမံၤတမံၤဒီး ပတလဲၤအိၣ်သကိးဘၣ်ဃးလၢပှၤဒီပုၢ်ဝဲၢ်ခွါခဲန့ၣ်ဘၣ် ဖးဒိၣ်ခိၣ်ဒီး အကၠီကၠီလဲၤခံဂၤန့ၣ် ပတလဲၤအိၣ်သကိးဖးယံာ်လံ. ဆိကမိၣ်သးဒီး ပကလဲၤစၢ်ပှၢ်ဘူးဒီးလၢအသ့ၣ်သ့ၣ်တၢ်လီၢ်တၢ်ကျဲ ပကလဲၤလိၤန့ၣ်တပဲာ်မး, သုဆိကမိၣ်ဆိကမးယလီၤဟါ. ဘၣ်ဒီးယဲတၢ်တဲအီၤပုၢ်ဒ့ ဘၣ်နီတမံၤဘၣ်, ကွၢ်ဖဲန့ၣ်ကလဲၤတၢ်န့ၣ် ပလဲၤလီၤတၢ် ဘၣ်မနုၤဃိလဲၣ်, ပတပျံၤတၢ်ဘၣ်, မ့ၢ်ပာ်လီၤနၤတထံၣ်ဒီး ပသးနၢၤလီၤတၢ်တဲအီၤ, ဘၣ်မနုၤလၢညါဒ်နၤဒီးပှၤသ့ၣ်ဘၣ်ယၤ ပလဲၤခီဖျိထီၣ်ဒီး ဖးအါညါက့ၤ, တၢ်မၤခါခါတဘျီဒီးတဲဝဲဒၣ် ကဲ အိၣ်ခိးကၠိဖိတဲဝဲဒၣ်, တဲကတၢၢ်န့ၣ်က့ၤလီၤလၢအလ့ၣ်ပူၤန့ၣ် က့ၤဟံးန့ၢ်ဝဲကျိ revolver ဒီးအကျိ automatic automatic ယဲန့ၣ်တခိၣ်, ဟဲဟုၣ်ဒုးဝဲမိၤဆိဖါဘီသိၣ်န့ၣ်, ဒီးမိၤဆိဖါဘီသိၣ်တၢ်တဲအီၤပျီနၤသ့ၣ်ခိၣ်, နဟုၣ်ဒုးသးလၢကျိတခိၣ်ဖျဲၣ်နၤ ဒီးပသၢဂၤန့ၣ် ပစူးအကျိၣ်စူးအစ့ ပစူးဖှိၣ်လိာ်သးဘျီဒီး ပပှ့ၤန့ၢ်နၤတၢ် pressure လၢကျိတခိၣ်မး တၢ်တဲအီၤ. ဒီးတၢ်တဲအီၤသ့ၣ်ခိၣ် နကျိတခိၣ်တၢ်ဂ့ၤတလၢဒ်ဘၣ်ဒီးအပှ့ၤကဒိၣ်ဃးဃ့ဧါဒီး, တၢ်တဲအီၤအပှ့ၤဒိၣ်ပှ့ၤဆဲးဘၣ်နီတမံၤဘၣ် ပသူၣ်အိၣ်သးအိၣ်ဒီး ပဟ့ၣ်နၤလီၤတၢ်တဲအီၤ. ဘၣ်မနုၤဃိလဲၣ် နပာ်ဒ်သိးလၢတၢ်သ့ၣ်နီၣ်ဝံၤ လၢခံလၢလာ်မ့ၢ်တထံၣ်ဝဲဒီး နမ့ၢ်ထံၣ်လီၤကျိဒီး ဒ်သိးနသ့ၣ်နီၣ်ဘၣ်ဝဲယ့ၣ်လီၤ. ဘၣ်မနုၤဃိတဘျီညါဒီး မ့ၢ်ဘၣ်ဃးလၢပှၢ်ဖးဒိၣ်လၢတၢ်အုးလူလ့န့ၣ်တကပၤဒီး လဲၤတဘူၣ်လၢၤဘၣ်. လၢညါန့ၣ် တသံဘၣ်အိၣ်တီၢ်ဂ့ၤယ့ၣ်လီၤ. ဒီးနါလ့ခိၣ်သၣ်ဃံသ့ၣ်တဖၣ်န့ၣ် ပပပပပ ခးတချုးခံဘၣ် ဒီးနပဲပျိၢ်ဃီန့ၣ် ဆဲးထီၣ်ပဲပဲပဲ ဘၣ်ဆဲးထီၣ်ပၠး ဘၣ်ခးပၠး ဘၣ်ခးထီၣ်ပၠး ဘၣ်ဆဲးထီၣ်ပၠး. အဃိန့ၣ် သးမၤနၤကျိလၢခိၣ်အံၤတၢ်တဲအီၤ. ပှၤနၤတၢ်တဲအီၤမ့ၢ်န့ၣ်သ့ၣ်ခိၣ် တၢ်ဘျုးတဆံဘၣ်မ့ၢ်န့ၣ် အအံၤဒ်မ့ၢ်ဘၣ်ဃးစုဘူးခီၣ်လၢလၢကဟးကသုၣ်ကသီနစုနသုဒီး တလိၣ်ဟ့ၣ်သးနီတဘၣ်ဘၣ်ဘၣ်. ကနဲကျိတခိၣ်န့ၣ် အပှ့ၤဖးဒိၣ်လံ. ဒီးသ့ၣ်ခိၣ်တဲအီၤဒီး မၤကဲန့ၣ်သ့ယံၣ်ဘၣ်တၢ်တဲအီၤ. ဘျီဒီး မိၤဆိဖါဘီသိၣ်တၢ်တဲအီၤဖျီ နသုဟဲဒၣ်တဘျီညါအံၤ တၢ်အီၣ်တၢ်အီတပာ်လၢယၤနၤဧါ လၢကလဲၤလၢကျဲန့ၣ် တၢ်အီၣ်တၢ်အီပာ်မး သးပှၤလၢန့ၣ်တဂၤခံဂၤ လၢဟဲလၢလ့ၣ်လီၢ်ခံတခိၣ် ဟဲပှ့ၤအီၣ်သ့ၣ်ခိၣ်ထံလၢပှၤဆဲးယၤ. ဘၣ်မနုၤဃိလဲၣ် ယတဲအီၤလၢညါတဘျီန့ၣ် အီၣ်ဘၣ်ဝဲဒၣ် ဒ်နအီၣ်လီၤခါဒီးဆၢဃဲၣ်ဂ့ၤမး သ့ၣ်ခိၣ်ထံသရဲၣ် တုၤလၢနမူန့ၣ် ပှၢ်ဟးပှၢ်တၢၢ်ခိၣ်ထံးနၢ်ထံး တဘျီန့ၣ် တဲကတၢၢ်လီၤန့ၣ် မ့မ့ၢ်ဘၣ်ဃးလၢပကတဲမး ကၠီကီၢ်ဂ့ၤဒီးကၠီဖိန့ၣ်ဟဲက့ၤတုၤ, ကၠီကီၢ်ဂ့ၤဒီးကၠီဖိဟဲက့ၤတုၤဘျီဒီး တဘျီန့ၣ် မိၤဆိဖါဘီသိၣ်န့ၣ် လၢအကစၢ်ပဲပျိၢ်န့ၣ် အမၤအဝဲခီၣ်ထံးန့ၣ် အိၣ်တခိၣ်ယဲန့ၣ် ကိးဝဲကၠီဖိန့ၣ် ဝဲကၠီ ဝဲကၠီ လဲၤဘျးဝဲ လဲၤဘျးဝဲတဝဲ ပှၤကၠီဖိန့ၣ် လဲၤဆ့ၣ်နီၤလီၤဘၣ်လီၤတၢ်တဲအီၤပုၢ်ဒ့. ကဲ အံၤသးကျိတခိၣ်အံၤ သးဟ့ၣ်က့ၤနၤတၢ်တဲအီၤ. ဟါ မ့ၢ်ဝဲလဲၣ်တၢ်တဲအီၤပုၢ်ဒ့. မ့ၢ်ဝဲတဝဲ သးန့ၢ်လၢအသီလ့ၣ်တခိၣ်ဝဲတၢ်တဲအီၤ. တဘျီန့ၣ် ကၠီဖိဒီး ပှၢ်မိၤဆိဖါဘီသိၣ်ဟ့ၣ်လီၤအကျိလီၢ်လံၤခိၣ်န့ၣ် အဝဲသူၣ်ခုသးခုနၤဧၢ. ဘၣ်မနုၤမိၤဆိဖါဘီသိၣ်အကျိတခိၣ်အံၤန့ၣ် အဝဲကွၢ်ဝဲဂ့ၤဖးယံာ်လံဒီး ဝဲဒၣ်က့ၤပာ်ထီၣ်က့ၤအကစၢ်ကျိလီၢ်လံၤခိၣ်န့ၣ် က့ၤပာ်ခူသူၣ်က့ၤဝဲဃဲ ပှၢ်အဲၣ်ပူၤလဲၤပူၤသူဝဲမိၤဆိဖါဘီသိၣ်အကျိတခိၣ်န့ၣ်နၤ. ပှၢ်နၤတဘျီန့ၣ် မ့ၢ်ဘၣ်ဃးလၢအသ့ၣ်ခိၣ်ခံဂၤသၢဂၤန့ၣ် ပမ့ၢ်တဲလၢဖုၣ်န့ၣ် မ့ၢ်အိၣ်သကိးဝဲဒၣ်မိၤဆိဖါဘီသိၣ်ဖဲန့ၣ်တနၤ. ပတုၤလၢမုၢ်ဝါထီၣ်ဘျီန့ၣ် တၢ်တွဲကတဲာ်ကတီၤဘၣ်သးလံ, ဘျီကလဲၤတၢ်မိၤဆိဖးဘီသိၣ်တဂၤ, ကၠီဖိတဂၤ ဒီးသ့ၣ်ခိၣ်သၢဂၤ, ဒီးဖဲပှၤဖဲဒူပူၤတဝီပူၤ လၢပှၤကနီၤလ့ၣ်နီၢ်ကျီၢ် ပှၤယီၤတၢ်ဖိသ့ၣ်မတၤန့ၣ်, ပာ်ဖဲန့ၣ်လွံၢ်ဂၤယဲၢ်ဂၤယဲၢ်နၤဧၢ တဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ်တၢ်ဖိတၢ်လံၤအီၤန့ၣ် အဝဲဒၢးတၢ်လ့ၣ်ဒီးထိၣ်ထီၣ်ခိၣ်လၢမုၢ်ထီၣ်တကပၤန့ၣ်, တဘျီန့ၣ် အဝဲသ့ၣ်န့ၣ် လွဲၤတလွဲၤ, လွဲၤတလွဲၤနၤ, လွဲၤလၢကျဲန့ၣ် တဲသကိးတၢ်နံၣ်နူနံၣ်နူဒီးသ့ၣ်ခိၣ်န့ၣ်, အသ့ၣ်ခိၣ်တဲအီၤဖဲဖဲအံၤဒီး လၢသဝီဖးဒိၣ်လၢန့ၣ် ကဘၣ်လဲၤပှဲၤနံၤပှဲၤသီလဲၣ်နၤ တၢ်တဲအီၤ ပုၢ်ဒ့ မိၤဆိဖးဘီသိၣ်တၢ်တဲအီၤခဲကဲဒီးလၢန့ၣ်ဒုးကဘၣ်လဲၤအိၣ် 7 သီ 8 သီညါယ့ၣ် တၢ်တဲအီၤ တၢ်ဖးယံာ်ညါဒီး, တဘျီန့ၣ် လွဲၤလွဲၤလွဲၤဖဲတၢတၢတသီ ခံသီတသီန့ၣ် တဲဝဲဒၣ်, တထံၣ်လၢတၢ်လီၤတိၢ်လီၤဆီယံၤဘၣ်, ဘၣ်မနုၤအပှၢ်ဖဲတခွ့တခွါဒီး ပှၤဒူဖိတဝီဖိဟဲဃုအီၣ်ဃးတၢ်တုၤထီဘိလီၤ. အိၣ်ဝဲဒၣ်လၢလံလူၢ်နိဃဲ ထိၣ်မံဆီမံ ထိၣ်ဖိလံၣ်ဖိသ့ၣ်တဖၣ်န့ၣ်အိၣ်, မ့ၢ်ဘၣ်ဃးတၤဃိတၤဃီထီမံၤသ့ၣ်တဖၣ်န့ၣ်, အိၣ်ဒုးအိၣ်နီၢ်ကသ့ၣ်န့ၣ် ကထံၣ်ဆၢဆၢတဒုဆၢဆၢတဒုလီၤ. တဘျီန့ၣ် အဝဲလွဲၤ ဒီးဆူညါနၤလွဲၤ လွဲၤလွဲၤဖဲသၢသီတသီန့ၣ်, ပှၤဘူးထီၣ်ဘူးလီၤလၢပှၤယီၤပူၤလံနၤဧၢ, လဲၤဒီးဖဲတၢ်ကိၢ်တၢ်ဃၢၤန့ၣ် ပှၤန့ၣ်ထံၣ်ဒီးဝဲမ့ၢ်ဘၣ်ဃးလၢဖီညါအိၣ်ညီကလုာ်ကလုာ်ကဒုလၢသ့ၣ်ဖးဒိၣ်ဝၣ်ဖးဒိၣ်ကအုကညီလီၤန့ၣ် ကွၢ်န့ၣ် ပှၤဃံဃံလၢ်လၢ်ဒီးကစၢၢ်ကလိန့ၣ်, အသ့ၣ်ခိၣ်နီၢ်ကသ့ၣ်တၢ်တွဲလဲၤလၢကျဲန့ၣ် ခးဘၣ်ဝဲက့ၤ မ့ၢ်တၤဟိတဒုဧါ ထီမံၤတဒုဧါ, လၢကမၤအီၣ်မၤအီဝဲလၢကျဲအဂီၢ်န့ၣ်, ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတၢ်ကီတၢ်ခဲတၢ်အၢတၢ်သီဒီး တၢ်တကဲသးနီတမံၤမံၤယဲၢ်ဘၣ်. လွဲၤ လွဲၤလွဲၤလွဲၤထီၣ်ဘးဝဲဒၣ်လၢ တၢ်တွဲဒၣ်လွံၢ်သီယဲၢ်သီတသီလီၤန့ၣ်န့ၣ်, အီၣ်နၤတၢ်တွဲဒၣ်လဲၤတုၤလီၤတၢ်တတီၤန့ၣ် ကဘၣ်လၢမုၢ်ထူၣ်မုၢ်ဃ့နၤဧၢ, မုၢ်ထူၣ်မုၢ်ဃ့လီၤဖဲန့ၣ် 1 နၣ်ရံၣ် 2 နၣ်ရံၣ်ဘျီဒီး, မိၤဆိဖးဘီသိၣ်န့ၣ် ပတုာ်လ့ၣ်ဃဲ, ပတုာ်လ့ၣ်န့ၣ် ပှၤနၤစံၣ်လီၤယၤစံၣ်လီၤနၤဧၢ, တဘျီန့ၣ် မိၤဆိဖးဘီသိၣ်တၢ်တဲအီၤ ကဲသ့ၣ်ခိၣ်သ့ၣ်ခိၣ် ပှၤနၤအံၤဒုးမုၢ်ဃ့လီၤဖးထီလံ, ခဲခဲဒ်တဘူးတယံၤဒီးထံကျိဖဲတၢ်မဲာ်ညါလီၤ. အဃိန့ၣ် တၢ်တဟါညါအံၤ ပဆိကမိၣ်သးဒီး ပကဆးလီၤလီၢ်ဆးလီၤကျဲဖဲတထံၣ်ဧဲ တၢ်တဲအီၤ, နဟါ, ဝဲဒီးသ့ၣ်ခိၣ်တဲအီၤ ဘၣ်နီတမံၤလဲၣ် တၢ်တဲအီၤ ပုၢ်ဒ့ ကွၢ်လၢနၤန့ၣ် နမ့ၢ်အိၣ်ဘှံးအိၣ်သါက့ၤဝဲ နမ့ၢ်မံတ့ၢ်က့ၤဝဲဒီး ပမံတ့ၢ် နမ့ၢ်လဲၤဒီးပလဲၤလီၤ တၢ်တဲအီၤ. ဘၣ်မနုၤဃိလဲၣ် လၢညါတဘျီလဲၤပၠးနခံန့ၣ် ပှၤတၢ်လဲၤခီဖျိအိၣ်ယဲ တဘျီညါအံၤ ဟးထီၣ်ဟးလီၤနာ်ကသ့ၣ်ဒီး ပှၤနတဘၣ်လိၣ်ခိးထဲန့ၣ်တဲလၢၤဘၣ် တၢ်တဲအီၤ. မိၤဆိဖးဘီသိၣ်နံၤအီၤမုၢ်လံမုၢ်လဲၣ် မ့တမံၤ တၢ်တဲအီၤသ့ၣ်ခိၣ်, ကဲ တၢ်တဲအီၤ ပုၢ်သ့ၣ်ဝဲၢ်သ့ၣ် တမံၤတမံၤဒီး ပကဆးလီၤဆးလီၤလီၢ်ဆးလီၤကျဲဖဲတၢ်လီၢ်ဖဲတခွ့တခွါလီၤ တၢ်တဲအီၤ. တဘျီန့ၣ် တၢ်တွဲမ့ၢ်ဘၣ်ဃးလၢကၠီဖိန့ၣ် တဲမိၤဆိဖးဘီသိၣ်န့ၣ် ကဲပုၢ်ဒ့ အံၤဒ်သးကလဲၤဃုအီၣ်ဃာ်လၢ ထံကျိခံလီၤလံန့ၣ်တကပၤမး လဲၤဃုဃာ်အီၣ်ဒ့ၣ်ဖိညၣ်ဖိနီၣ်တဘ့ၣ်ခံဘ့ၣ်. တဘျီန့ၣ် တၢ်တွဲမ့ၢ်ဘၣ်ဃးလၢကၠီလၢမူတၢ်တဲအီၤ တွဲဒိၣ်ဖု ဒ်လဲၣ်ဒ်လဲၣ် နမ့ၢ်လဲၤလဲၤပၠးနခံတဂၤကဲ ဒီးလဲၤတလဲၤသု. တဘျီန့ၣ် အဝဲလဲၤဝဲဒၣ်ဒီးပှၤမၤတၢ်ဖိန့ၣ်ခံဂၤ ခဲလၢာ်ခဲဆ့န့ၣ်လွံၢ်ဂၤ, မ့ၢ်ဘၣ်ဃးလၢဖါစတံဒီးသးညိးန့ၣ် ဆ့ၣ်နီၤကသါကူနံၤ ကူနံၤကူနံၤ ဖဲသ့ၣ်ကဒုလၤဝၣ်ကဒုလၤန့ၣ် ဆ့ၣ်နီၤအိၣ်ဘှံးအိၣ်သါ, မ့မ့ၢ်ဖဲတၢ်လီၢ်ဖဲန့ၣ်တခွဲတခွါဒီး ပှၤမၤတၢ်ဖိဖဲန့ၣ်တဂၤခံဂၤန့ၣ် တၢ်တဲဝဲဒၣ် ခွဲပျီမၤပျီဒၣ်တၢ်လီၢ်လီၤကအိၣ်ဖဲန့ၣ်ဖးလဲၢ်ကံ သ့ၣ်လၣ်ဝါလၣ်တအိၣ်ဘၣ် ခွဲပျီမၤပျီမုၢ်မုၢ်နီၢ်နီၢ်. တဘျီန့ၣ် မိၤဆိဖးဘီသိၣ်န့ၣ် ကဟးလူၤစၢ်ကွၢ်တၢ်လၢ ထံခံလၢန့ၣ်တကပၤနၤ, ထံကျိဖိလၢန့ၣ်တကပၤန့ၣ်, တဘျီန့ၣ် မိၤဆိဖးဘီသိၣ်န့ၣ် တၢ်ကဲသ့ၣ်ခိၣ် သုဆ့ၣ်နီၤအိၣ်ဘှံးအိၣ်သါဆိဘၣ်ကၠီဖဲနီၤ သုအိၣ်ဘှံးအိၣ်သါမ့ၢ်တဘျဲဒံးဘၣ်န့ၣ်, သးဝဲဒၣ်သးကလဲၤစၢ်ကွၢ်တၢ်လၢတၢ်ဒီခိၣ်လၢန့ၣ်တကပၤနၤဧၢ. ဒီးပုၢ်ဒ့ဒီးမ့ၢ်လဲၤဒီး ကလဲၤပၠးနခံတဂၤက့သုနၤ, ဒီးမိၤဆိဖးဘီသိၣ်တၢ်တဲအီၤန့ၣ် တအိၣ်ဘှံးအိၣ်သါလၢၤ, အိၣ်ဘှံးအိၣ်သါဘျဲဒံးဘၣ် ပကဟးလူၤစၢ်ကွၢ်ဒီးနၤယဲ တၢ်တဲအီၤ ပကဟးလူၤကွၢ်စူၢ်ခ့ဖိမနၤဖိသ့ၣ် ဒီးမိၤဆိဖးဘီသိၣ်တၢ်တဲအီၤ လဲၤမ့ၢ်မုာ်ဒီးလဲၤသုတဝဲ. တဘျီန့ၣ် အဝဲသ့ၣ်ခံဂၤသၢဂၤန့ၣ် ကွဲထီၣ်သးန့ၣ်လဲၤ, လွဲၤ လွဲၤလွဲၤလွဲၤဖဲန့ၣ်တကုာ်န့ၣ် ဘူးထီၣ်ကတုၤလၢထံဖိကျိန့ၣ်, ထံယွၤလီၤသီၣ်ရဲၣ် ရဲၣ်ရဲၣ် တုၤဒီးဖဲထံဖိကျိဘျီဒီး ပှၢ်ထံကျိကၢၢ်နံၤန့ၣ် မဲာ်သ့ၣ်မတၤန့ၣ် တၢ်တွဲဒၣ်ဒီးမုၢ်ဆဲးလီၤန့ၣ် ကပြုၢ်ကပြီၤ နကွၢ်ညါဃံဃံလၤလၤနီၤဧၢ, ဒီးကၠီကပ့ၤဖိမနၤဖိ တၢ်ဒိးတၢ်လၢ်ဒုးဒီဒူၣ်ဒီထၢ. တဘျီန့ၣ် မိၤဆိဖးဘီသိၣ်န့ၣ် ဟးလူၤစၢ်ကွၢ်တၢ်ဖဲန့ၣ်တဖျၢၣ်ဖိန့ၣ်, ဒ်သိးကလံၤန့ၣ်တဲာ်တၢ်ညါဃူ တၢ်လဲၤညါနၢပှၢ်နၤဧၢ. တဘျီန့ၣ် မိၤဆိဖးဘီသိၣ်န့ၣ် အဝဲပတုာ်ညါဖျိနၤ, ပတုာ်ဖျိအသ့ၣ်ခိၣ်ခံဂၤန့ၣ် တၢ်တဲအီၤဖျီတဝဲပုၢ်ဒ့, နပတုာ်မးလီၤ. အပှၤနၤတၢ်တဲအီၤကၠီ, တမံၤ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 ဒီးသ့ၣ်ခိၣ်ဧၢ, ပလီၢ်သူၣ်ပလီၢ်သးတဝဲ တၢ်နၢတၢ်တခါဒီး အကၠိနၢဆူၣ်တၢ်မး, ဟါ, တမတၤဒုးကၠိနၢလီၤတဝဲဒၣ် ဘီသိၣ်ဃီ ဘီသိၣ်တမ့ၢ် အကဲဝဲဒၣ်တၢ်, လၢကဲအတၢ်န့ၣ် လၢထံကျိဝၣ်တကပၤန့ၣ်, အသီၣ်ဒီးတၢ်သူကလုၢ်န့ၣ်, ဝ့ၢ်ကိးပသူကိးပတီၤတဖျၢၣ်ဖိန့ၣ် အဝဲဟဲဖျါဒ်တၢ်သူဖးဒိၣ်တဒုတပရ့တၢ်သူဘၣ်န့ၣ်, အတၢ်ကညီၤညါကအုကညီၤညါကိးပသူကိးပတီၤနၤ, တၢ်ဆၢထီၣ်ညါခံခီခီန့ၣ် တၢ်ကွၢ်ကၠိဃီလၢ အဝဲသ့ၣ်သ့ၣ်သၢန့ၣ်အိၣ်န့ၣ် တဘျီမိၤဆိဖးဘီသိၣ်န့ၣ် ကွၢ်ဃီဘျါ ဖၠၣ်ဖိန့ၣ် ပှၤတၤသူဖးဒိၣ်တဒုန့ၣ် ဟဲတဖိလံနၤ. မိၤဆိဖးဘီသိၣ်န့ၣ် မၢတၢ်လၢသ့ၣ်ခိၣ်ခံဂၤန့ၣ် ခးနၤ ကဲတၢ်ဒ်အသ့ၣ်ခိၣ် ခးခးခးတၢ်ဒ် ပှၤသ့ၣ်ခိၣ်ခံဂၤန့ၣ် တပျၢၤဒ်နၤ ပှၤန့ၣ်အသ့ၣ်ခိၣ်ခံဂၤန့ၣ် ခးဒ်န့ၣ် ပှၤတၤသူတဒုန့ၣ် ရဲၣ်လီၤညါ ကျူမုကျူမုကျူမု ဘၣ် ပှၤ ဟဲလီၤပိၢ်ရံးအသးဖဲ လီၤတလ့ၣ်ဒၣ်ဖဲထံကျိကၢၢ်န့ၣ်နၤ ဘၣ် ပှၤတၢ်တဲတၤသူအတၢ်ဒိၣ်တလၢလီၤလၢန့ၣ် ခံဂၤနာ်က့သ့ၣ်တၢ်တဲဝဲဒၣ် ခးဝဲဒၣ်န့ၣ် တမ့ၢ်လၢခးဘၣ်ဝဲလၢဖးခၢၣ်ဒိၣ်ဘၣ်အဃိဒီး အတၢ်တသံဘၣ်နၤ. တဘျီန့ၣ် အတၢ်ဂဲၤထၢၣ်ကပံပံကပၢပၢဂဲၤဆၢထၢၣ်ဝဲခံခီခီန့ၣ် တကၠိဖိန့ၣ် တၢ်တဲဝဲဒၣ် ပှၤဟဲစံၣ်တဖိဒီးလံ. ဟဲစံၣ်တဖိန့ၣ် ပှၤလၢန့ၣ် အသ့ၣ်ခိၣ်ခံဂၤန့ၣ်ဒီး ပှၤမၤတၢ်တဘၣ်မၤတၢ်တဖိလီၤဒီး ဝ့ၢ်ဝ့ၢ်တၢ်ဖုဒ့ ခးစၢၤဒၣ် ခးစၢၤဒၣ်တဲဝဲ မိၤဆိဖးဘီသိၣ်န့ၣ်ဒီးကမူၣ်မူၣ် တဘျီန့ၣ် အတၢ်ဟဲဘူးဒီးကတုၤန့ၣ် မိၤဆိဖးဘီသိၣ်န့ၣ် ပညိၣ်ဒီးကျိန့ၣ် ပှၤလၢကခးဒီး လၢတၢ်ဘၢၣ်စၢၤတၢ်နၢၣ်ထံးန့ၣ် အကျိပာ်အိၣ်ဒီးနၤ ကျိပာ်အိၣ်ဒီးမ့ၢ်တထံၣ်ဃီဃီန့ၣ် တၤသူတဒုန့ၣ် နၢ်တက့ၤထဲဒီး နၢ်တက့ၤထဲန့ၣ် ရဲၣ်ညါ ပြီ သံဝဲဒၣ်ဖဲထံကျိကၢၢ်န့ၣ်န့ၣ် တဘျီန့ၣ် မိၤဆိဖးဘီသိၣ်ဒီးအသ့ၣ်ခိၣ်ခံဂၤန့ၣ် တၢ်တဲဝဲဒၣ် ကွၢ်တၢ်လၢကံက့ၣ်ဒီးပာ်မုၢ်ကျိပီလီၤန့ၣ် ထံၣ်လၢပှၤကညီဟဲထီၣ်တဂၤနၤဧၢ, ပှၤကညီန့ၣ် အဝဲဝံဒီးထၢၣ်ဖိတဖျၢၣ် ယီၢ်ဒ့လိၤန့ၣ် တၢ်တဲဝဲဒၣ်အိၣ်ဒီးဒီတဘ့ၣ် မ့မ့ၢ်လၢကၠူလၢကၠီၤဝဲဒၣ်ကျိပဲပျိဖဲန့ၣ်တခိၣ်န့ၣ် ပဲပျိဖးထီဖဲန့ၣ်တခိၣ်နၤ, ပှၤမိၤဆိဖးဘီသိၣ်ကွၢ်လီၤဒီးမတၤတဂၤလဲၣ်နၤတၢ်တဂၤအံၤ, တဘျီန့ၣ် တၢ်ပိာ်ခွါန့ၣ် အကလုၢ်သီၣ်လံနၤ ဖျီတၢ်တဲအီၤဖါတံၢ်သ့ၣ်, ဘၣ်မံၤမံၤဧါတၢ်ဟါ ဘၣ်ဒိဘၣ်ထံးအိၣ်မံၤမံၤဧါ. ပှၤသ့ၣ်ခိၣ်တၢ်တဲအီၤဘၣ်နီတမံၤဘၣ်ဒီးတၢ်တဲအီၤဖိဒိၣ်, ပှၤတၢ်ဘျုးတၢ်ဘျုးတထံၣ်တဲ, ပှၤလၢနခးစၢၤဝဲဒီး ပှၤမံၤတမ့ၢ်အီၤဒ်တၤသိတဒုဒုခးမ့ၢ်တချုးခံဘၣ်ထွံၣ်သံနၤ. ဒီးတမံၤမံၤမ့မ့ၢ်တၢ်တဲအီၤဖါတံၢ်သ့ၣ်ဧၢ, နဟဲတုၤဖဲတၢ်လီၢ်တၢ်ကျဲဖဲသ့ၣ်တရၢၣ်ဒီး သုကဘၣ်ပလီၢ်သူၣ်ပလီၢ်သး, မၤသးဘူးထီၣ်လၢပှၢ်ယီၤပူၤဖဲတကုာ်, တၢ်မၤသုမ့ၢ်လဲၤလၢဆူမဲာ်ညါဆူမဲာ်ညါလၢနတကပၤန့ၣ်, မ့မ့ၢ်သုမ့ၢ်လဲၤတရံးဘၣ်ကျဲလၢနတကပၤဒီး သုဘၣ်ပလီၢ်သးလၢဘီသိၣ်နၤ, တၢ်လီၢ်တတီၤန့ၣ် ဘီသိၣ်အါကဒီးက့ ပှၤအဝဲဟဲ ဟဲတုၤဝဲမိၤဆိဖးဘီသိၣ်လီၤ, မိၤဆိဖးဘီသိၣ်န့ၣ်ကွၢ်လီၤဘျါ, ဖဲလီၤတၢ်တဲအီၤ ဖိဒိၣ်, နကလဲၤကက့ၤဘျီနီၤ တၢ်ဒ်တဲ, ယဆိကမိၣ်သးဒီး ယကလဲၤလၢပှၤဒူပှၤသဝီလၢန့ၣ်တဘျီဖိဟဲ တၢ်တဲအီၤဖါတံၢ်, မိၤဆိဖးဘီသိၣ်ကွၢ်ဒီး နသးလဲၤဖဲလဲၣ် တၢ်တဲအီၤဖိဒိၣ်ဒ်တဲ, တဲပၠးဖါတံၢ်သ့ဒီးယၤ, ယကလဲၤလၢ ယတဝီသးပှၢ်မိၤဆိဖးဘီသိၣ်လၢနတကပၤမး တၢ်တဲအီၤ မိၤဆိဖးဘီသိၣ်တၢ်တဲအီၤ နတလိၣ်လဲၤဘၣ်တဲဝဲ, ဟါ, တလိၣ်လဲၤဘၣ်လီၤတၢ်တဲအီၤ ဖါတံၢ်, အဝဲကိးမိၤဆိဖးဘီသိၣ်လၢဖါတံၢ်အီၤဒီး, လိၤဒုလိၤလၢကၠီ ဘၣ်ဆၣ်သနာ်က့ ကိးလၢဖါတံၢ်လီၤ တနီၤနီၤညါဘီၣ်ညါပှၢ်အံၤ တနီၤနီၤလၢအကိးတၢ်ကဲန့ၣ် အိၣ်တနီၤဒံးဧါ, အီၣ်နၤတဘျီဒီး မိၤဆိဖးဘီသိၣ်တၢ်တဲအီၤ နမ့ၢ်လဲၤနာ်က့သ့ၣ်ဒီး ခါခါဒီး တဝီသးပှၢ်ဖးဘီသိၣ်ဒီး အဝဲတအိၣ်လၢဟံၣ်ဘၣ် အတၢ်ဟးလၢပှၢ်ပူၤတၢ်တဲအီၤ, ဟါ, တဘျီန့ၣ် အဝဲတၢ်တရံးသးဃဲ ဘျီဒီးတၢ်ပိာ်ခွါန့ၣ်ဃၣ်ဃီၤသး, မ့ၢ်လၢတၢ်တဲအီၤဖါတံၢ်, ဒီးမ့ၢ်န့ၣ် အတၢ်ကဟဲက့ၤစ့လီၤ, အတၢ်ကဟဲက့ၤစ့ စ့မီၣ်ဒီးသးတဲလီၤတံၢ်နၤတဘၣ်ဘၣ်နၤ တၢ်တဲအီၤဖိဒိၣ်, ကဘၣ်ဝဲဒၣ်တနွံခံနွံသၢနွံက့ၤဒီး, ဘူးဒီးလၢဒီလါညါတၢ်တဲအီၤ, တဘျီန့ၣ်ပှၤ တၢ်ပိာ်ခွါန့ၣ် ဝဲလၢခိၣ်ကြဲးကြဲး မ့မ့ၢ်လၢသ့ၣ်ခိၣ်ခံဂၤန့ၣ် ကွၢ်သးမဲာ်သၣ်နံၤကမူၣ်ကမူၣ်န့ၣ်, တၢ်ပိာ်ခွါန့ၣ် တသ့ၣ်ညါမိၤဆိဖးဘီသိၣ်နၢ်ဟူလၢမံၤလီၤဘၣ်ဒီး တထံၣ်ဝဲနီတဘျီယိဘၣ်. တဘျီန့ၣ် မိၤဆိဖးဘီသိၣ်တၢ်တဲအီၤဒီး နကလဲၤမၤမနုၤလဲၣ် တၢ်တဲအီၤဖိဒိၣ် လၢတဝီသးပှၢ်ဖးဘီသိၣ်န့ၣ်, တၢ်ဂ့ၢ်တၢ်ကျိၤဝဲ သးမ့ၢ်တဲပၠးနသု တမ့ၢ်သုကကျၢၤယိဘၣ် တၢ်တဲအီၤဖါတံၢ်ဧၢ, အဃိန့ၣ်ဒီး သးမ့ၢ်တဲနသုန့ၣ်သ့ၣ် တပ့ၤယိဘၣ် သးကလဲၤလၢသးကစၢ်လီၤ တၢ်တဲအီၤ. တဘျီလဲၤက့ၤ မိၤဆိဖးဘီသိၣ်တၢ်တဲအီၤ ဟ့ အိၣ်ခိးအိၣ်ခိးဖိဒိၣ်, တလိၣ်လဲၤဘၣ် တလိၣ်လဲၤဘၣ် တဲနၤ, မိၤဆိဖးဘီသိၣ်န့ၣ် ကဲထီၣ်ယၤလီၤ တၢ်တဲအီၤ. တဘျီဝဲဃၣ်အီၤလီၢ်ခံ, မ့ၢ်လၢတၢ်တဲအီၤဖါတံၢ်နၤလၢမိၤဆိဖးဘီသိၣ်, ယၤလီၤမိၤဆိဖးဘီသိၣ်အံၤတဲဝဲ, တဲကတၢၢ်န့ၣ် တၢ်ပိာ်ခွါန့ၣ် ချုးလီၤခီဖျိဃီဝဲဒၣ်န့ၣ်နၤ, မဲာ်ထံလီၤနၤပှၤ, တၢ်တဲအီၤဖါတံၢ်, နၤအံၤတဝီသးပှၢ်ဖးဘီသိၣ်သပှၢ်ကတၢၢ်လၢ်, လံၣ်အတဂ့ၤနီၤ တၢ်တဲအီၤ. အါ လၢနၤဘၣ်လၢဘၣ်လံၣ်နၤ တၢ်တဲအီၤဖိဒိၣ်, ဒီးတၢ်ပိာ်ခွါန့ၣ် တၢ်ဖုငုတတဲပၠးသးလဲၣ် နကဲတၢ်တဝီသးပှၢ်ဖးဘီသိၣ်န့ၣ်, တဲပၠးသ့ဧါ, ဒီးနတကးယၤလၢနၤအံၤမတၤတဂၤလီၤ နတကးဝဲဒီး နၤအံၤမတၤတဂၤလီၤ ဒီးနကလဲၤဘျီ နတကးဝဲက့ဘၣ်, နတဲလၢနကလဲၤမိၤဆိဖးဘီသိၣ်အိၣ် ဒီးပတဲနၤလၢအဝဲတအိၣ်လၢဟံၣ်ဘၣ်, တဘျီဒီးနကးဝဲ နကဟဲက့ၤစ့လီၤ ဝဲပတကျၢၤဘၣ်, ပတဲဝဲနၤယဲန့ၣ် နမ့ၢ်ကးလၢနၤအံၤမတၤတဂၤလီၤဖါတံၢ် မ့ၢ်နကလဲၤတုၤဘျီဒီး ပကစံးဆၢဝဲနၤ တၢ်တဲအီၤ. တၢ်ပိာ်ခွါန့ၣ် ကွၢ်တၢ်ဒီး အကစၢ်ဒုးမဲာ်တမုာ်နါတမုာ် အသ့ၣ်ခိၣ်ခံန့ၣ် ဟဲလီၤတၢ်တဲအီၤကဲဖိဒိၣ်, မ့ၢ်ဘၣ်ဃးလၢတၢ်တဂၤဒုးကဲဒၣ်တဝီသးပှၢ်မိၤဆိဖးဘီသိၣ်ဒီး တၢ်တဂၤအံၤလီၤ တၢ်တဲအီၤ. ဒီးတၢ်တဲအီၤဒီး မိၤဆိဖးဘီသိၣ်ဒီး ယနၢ်ဟူလၢအမံၤလီၤ ယတထံၣ်ဘၣ်နီတဘျီဘျီယဲဘၣ်. တၢ်မၢဒီးယဆိကမိၣ်လၢယသးပူၤဒီးယထံၣ်တမှံၤန့ၣ် ကဘၣ်မ့ၢ်ဒၣ်ပှၤကညီသးပှၢ်လၢအအိၣ်ဒၣ်နံၣ်60 ဝံၤလၢထၢဝါနၢ်တဖျၢၣ်ဒီးသရၣ်တၢ်အူတၢ်ပီသရၣ်ကဲန့ၣ်ဒီး တဲမၢယဟဲထံၣ်လၢအကစၢ်န့ၣ်တဲတၢ်ညၣ်ဘီလၢမၢတၢ်အံၤ မိၤဆိဖးဘီၣ်သိၣ်တၢ်တဲအီၤဘျီ, မ့ၢ်နဟဲလၢယအိၣ်ဘၣ်မံၤမံၤဧါ. ဝါ တၢ်ဂ့ၢ်တၢ်ကျိၤဒီး ပှၤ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  အဲၣ်ဒိးလိၣ်နတၢ်မၤစၢၤနတၢ်တဲဧါ. လိၣ်တၢ်မၤစၢၤ ဒီးနၤန့ၣ်မ့ၢ်ညါန့ၣ် ကၠီၤသူၣ်ကၠီၤဝါမတၤတဂၤလီၤ. တဲကတၢၢ်ဒီး ဝါ လၢကၠီဖိန့ၣ်ဟဲလံနၤ ဒီးသ့ၣ်ခိၣ် ဝဲဖးလၢမူတဂၤ ဒီးပှၤမၤတၢ်ဖိဖဲန့ၣ်ခံဂၤ ဟဲကံညါတူတူလီၤဖုဒ့ ဟီလီၤဒီဖု ဟီလီၤမနုၤဒုးတၢ်ဂ့ၢ်တၢ်ကျိၤကဲသးလီၤ ဖုကဒီးနၢ်ဟူမ့ၢ်ဃုကျိပာ်အိၣ်လီၤမုၢ်တဘျုးထံၣ်ညါမး မိၤဆိဖးဘီၣ်သိၣ်တၢ်တဲအီၤလၢန့ၣ်တၢ်တဲအီၤကၠီ လၢထံကျိကၢၢ်နံၤန့ၣ် မၢပှၤဒူဖိတဝီဖိ လဲၤကုၢ်ဂ့ၤတၤသူတဒုန့ၣ်ဘ့ၣ်န့ၣ်တၢ်တဲအီၤ အခးန့ၢ်မုၢ်လၢန့ၣ် တဝဲ ပှၤဖဲန့ၣ်တဂၤခံဂၤန့ၣ် လဲၤကုၢ်ဝဲဒၣ်တၤသူတဒုန့ၣ်အဘ့ၣ်န့ၣ် တဘျီမိၤဆိဖးဘီၣ်သိၣ်တၢ်တဲအီၤ ကဲကဲဖုဒ့ ကဲဖိဒိၣ်ဖိဒိၣ် ဆ့ၣ်နီၤတဝဲ ဆ့ၣ်နီၤအိၣ်ဘှံးအသးဖဲသ့ၣ်ခီၣ်ထံး သံကွၢ်သံဒိးနီၢ်နီၢ်တဘျီဖိဝဲ အံၤအီထံအီနိတဝဲ ပျဲအီဝဲထံပျဲအီနိဝဲဝံၤလီၤန့ၣ် ဝဲတၢ်ပိာ်ခွါန့ၣ်ဒုး ကွၢ်ဝဲမိၤဆိဖးဘီၣ်သိၣ်န့ၣ်ဘျါ ဘျါဘျါဘျါနၤ တဘျီန့ၣ် တၢ်တဲဝဲဒၣ်မိၤဆိဖးဘီၣ်သိၣ်န့ၣ် ကွၢ်ဃီၤဝဲဒၣ်အမဲာ်သၣ်န့ၣ် ကဲတၢ်တဲအီၤဖိဒိၣ် မ့ၢ်နၤအံၤကၠီၤသူကၠီၤဝါ နအိၣ်ဒီးဒူတဝီဘျီဒ်တဲ ဘၣ်ထံၣ်ဘၣ်နၤနီတဘျီလီၤ တၢ်တဲအီၤဖါတံၢ်ဧၢ သးဝဲဒၣ်ဒုးပှၤကိးသးမံၤလၢကၠီကပုာ်ကၠီကပုာ်လီၤမၢ် တဲဝဲဒၣ် အဃိန့ၣ် ကခါဒ်လၢလၢသးဒူသးတဝီဒုး တၢ်ဂ့ၢ်တၢ်ကျိၤန့ၣ် ပှၤတဲပၠးဝဲဒၣ်တတီၤဘၣ်တတီၤ တတီၤဘၣ်တတီၤ စးထီၣ်လၢအခီၣ်ထံးတုၤလၢကတၢၢ်န့ၣ် ပှၤဟဲတဂၤအံၤတမ့ၢ်လၢပှၤယံၤပှၤယီၤဘၣ် ဘၣ်ဝဲကၠီကပုာ်လီၤ အန့ၣ်တဘျီန့ၣ် အသ့ၣ်ခိၣ်န့ၣ် အိၣ်လၢတၢ်ကတီၢ်ထံးကနၣ်ဃီၤဝဲဒၣ်ပှၤကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်ပယၤဝဲဒၣ်တၢ်ပိာ်ခွါတဂၤခံဂၤ မ့မ့ၢ်လၢအသ့ၣ်ခိၣ်န့ၣ် ဖါစတံန့ၣ် တၢ်တဲအီၤ ဒဲးလီၤဖဲဖံဘၣ်ခိၣ်န့ၣ် ဖဲးဖဲး တၢ်တဲအီၤဖိဒိၣ် ဒီးတၢ်န့ၣ်အိၣ်ဒၣ်ဖဲဒူပူၤတဝီပူၤဒီး တဝီသးပှၢ်သ့ၣ်မတၤမး တမၤစၢၤနၤ တဝီသးပှၢ်ဒီးတၢ်တနံၤန့ၣ် ဘၣ်လၢအတအိၣ်ယံၤဘၣ် လဲၤလီၤဒီးအပှၤလၢဝ့ၢ်ဒိၣ်ဝ့ၢ်ထီလၢတဝီဖးဒိၣ်န့ၣ်လီၤ. တၢ်တဲအီၤမ့ၢ်လဲၤအိၣ်ဖှိၣ်အလဲၤမၤမနုၤလဲၣ်တဘၣ်ဘၣ်. မ့မ့ၢ်လၢအဖိခွါဒီးတၢ်ဆိကမိၣ်ဒီးတတုၤလီၤထီၣ်ဘးယံၤဘၣ် ပုၢ်ဒ့တဂၤန့ၣ် ဖီၣ်ဃံးသးဒီး ပာ်သးလၢအဟံၣ်ပူၤယဲန့ၣ် တဘျီန့ၣ် တၢ်ကဲသးလၢသးဖံဖးဒိၣ်တဂၤန့ၣ် တၢ်ကစၢ်မဲာ်တထံၣ်ပူၤနၢကျဲ သးဟဲက့ၤသးထံၣ်လၢသးဖံသံန့ၣ် ပှၢ်သးသူၣ်လီၤကရဲ သးသးလီၤကရဲ သးသူၣ်ဘၣ်ဖှီၣ်သးဘၣ်ဖှီၣ် ဘၣ်မနုၤဃိလဲၣ် ဟီၣ်ခိၣ်ချၢန့ၣ် ပှၤလၢအိၣ်ထီၣ်ယခီၣ်ထံးန့ၣ် အိၣ်ဒၣ်ယဖံတဂၤလီၤ တၢ်တဲအီၤ. ပှၢ်တဘျီမိၤဆိဖးဘီၣ်သိၣ်န့ၣ် သူၣ်တမုာ်သးတမုာ်ဘၣ်ယံၤဘၣ်. ဒီးတၢ်တဲအီၤဖိဒိၣ် ဒီးဖဲဒူပူၤတဝီပူၤဒီးမိၤဆိဖးဒိၣ်ဒီးအိၣ်တဘျုးဂၤညါဒီး ခံမံၤတမံၤဒီး လၢသဝီဖိလ့ၣ်န့ၣ်တကပၤန့ၣ် ဒီးမိၤဆိဒီပုၢ်ဝဲၢ်ခံဂၤန့ၣ်မး သုတလဲၤဃ့တၢ်မၤစၢၤယၤ ဖးဒိၣ်ခိၣ်ဒီးကၠီလဲၣ်န့ၣ် လဲၤဃ့တၢ်မၤစၢၤဘၣ် တၢ်တဲအီၤကၠီ တၢ်မၤစးထီၣ်မ့ၢ်တၢ်ကဲထီၣ်သးသ့ၣ် လၢဒူပူၤတဝီပူၤန့ၣ် သးဆိကမိၣ်သး သးဖံတအိၣ်လၢၤဘၣ်န့ၣ်ဒီး သးကအိၣ်နာ်က့သ့ၣ်လၢဒူပူၤတဝီပူၤ တမ့ၢ်အဘျုးထီၣ်သးထီၣ်လၢၤဘၣ်. အဃိဒီးယနၢ်ဟူဘၣ်လၢမိၤဆိဖးဘီၣ်သိၣ် တဝီသးပှၢ်ဖးဘီၣ်သိၣ်န့ၣ် မ့ၢ်ဒၣ်ပှၤကညီတဂၤအိၣ်ဒီးတၢ်အူတၢ်ပီလၢကၠိကမီၤဆူၣ် မၤသုအဘီသိၣ်ဝံၤနၤဒ်တဘျုးဒ်လံ. အဃိလၢတၢ်ဂ့ၢ်ဒ်န့ၣ်အဃိဒီး ယအဲၣ်ဒိးဟဲလၢအအိၣ် ဟဲလၢအအိၣ်တဘျီညါ ဟဲထံၣ်ဘျီနၤဒ်သူၣ်ခုသးခုမး တၢ်တဲအီၤဖါတံၢ်ဧၢ, အံၤဒုးမၤစၢၤဝဲသးတထံၣ် မၤသံက့ၤဘီသိၣ်ဝံၤနၤတဒုလၢမၤသံဝဲဒၣ်သးဖံဖးဒိၣ်တဂၤဒ့ ဘီသိၣ်တဒုန့ၣ် မၤမ့ၢ်န့ၢ်န့ၣ်တဘျီညါန့ၣ် သးကလဲၤအိၣ်လီၤနၤဒၣ်ဝဲ သးကလဲၤဖံးစုမၤစုနတၢ် သးမ့ၢ်ဘၣ်တဲတၢ်ကတိၤလၢသးကလဲၤကဲန့ၢ်နကုၢ်န့ၣ် တစိၤလၢသးတၢ်အိၣ်မူလီၤ တၢ်တဲအီၤ. မိၤဆိဖးဘီသိၣ်တၢ်တဲအီၤ အါ ပ့ၢ်ဘၣ်ပ့ၢ်ဘၣ်တၢ်တဲအီၤဖိဒိၣ်, ခဲခါန့ၣ် ဘၣ်ဃးလၢကုၢ်လၢကၢ်န့ၣ် တအိၣ်လၢၤဘၣ်တၢ်တဲအီၤ. ဘၣ်ဆၣ်သနာ်က့န့ၣ် ခံမံၤတမံၤတလိၣ်သူၣ်ကိၢ်သးဂီၤတဂ့ၤ, ပဟဲဒၣ်ပတဖှဲးန့ၣ်ဒီးသးသ့ၣ်ခိၣ်န့ၣ် ပကလဲၤမၤစၢၤဒၣ်ဝဲ သုဒူသုတဝီန့ၣ် ပပာ်သးလၢပကလဲၤန့ၢ်သုဒူသုတဝီလီၤတၢ်တဲအီၤ. တဲန့ၣ်မုၢ်မုၢ်ဃ့လီၤဖးထီလံ, မုၢ်ဃ့လီၤဖးထီကဘၣ်လၢ ယဲၢ်နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤလၢန့ၣ်တဂၤခံဂၤန့ၣ် အဝဲမၤဝဲဒၣ်တၢ်သိၣ်တဒုန့ၣ် အဘ့ၣ်ဝံၤလီၤနၤ. ပှၤဝံၤလီၤဒီး မိၤဆိဖးဘီသိၣ်တၢ်တဲအီၤကဲ, ပဒဲ အံၤဒ်တမံၤမံၤတမံၤမံၤဒီး ကဲ က့ၤပျးသးက့ၤ က့ၤပျးသးက့ၤ က့ၤအိၣ်ဘှံးအိၣ်သါလၢတၢ်အိၣ်ဘှံးအိၣ်သါလီၢ်လၢန့ၣ် တၢ်တဲအီၤ, သ့ၣ်ခိၣ် က့ၤတခီ တၢ်တဲအီၤလၢန့ၣ်ဒ်မၤဝဲဝံၤလံ. တဘျီန့ၣ် အဝဲသ့ၣ်တဖှဲးန့ၣ် တကၢထီၣ်ခံဒီး ဟဲက့ၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲ အဝဲသ့ၣ်ဆးလီၤလီၢ်ဆးလီၤကျဲလီၢ်လီၢ်န့ၣ် အကျီၢ်အပနၢ်သ့ၣ်မတၤန့ၣ် တၢ်တဲဝဲဒၣ် ပျဲအဝဲထံဖိနိဖိအဆူးအဆၣ်ဘံတံၢ်အဖဲတၢ်ကတီၢ်ထံးန့ၣ် တဘျီန့ၣ်ဟဲက့ၤဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူလၢန့ၣ်တဖှဲးဒီးလၢဖီအီၣ်တ့ၤအီၣ်တၢ်စၢၤဖီအီၣ်တ့ၤအီၣ်တၢ် တဘျီန့ၣ် တၢ်တဲဝဲကၠီလၢမူန့ၣ် တၢ်တဲဝဲဒၣ်ပှၤ ကွၢ်ဝဲဒၣ်မ့ၢ်ဘၣ်ဃးလၢကၠီကပုာ်တဂၤ ကၠီကပုာ်တဂၤဒီး ကဲတၢ်တဲအီၤဖိဒိၣ် ပှၤမ့မ့ၢ်နၤတဂၤအံၤနတဲဒၣ် ပှၤနၢ်ဟူဒီးလၢမူ ယဒိၣ်ဖုလၢန့ၣ်တဂၤခံဂၤန့ၣ်တဲဝဲဒၣ် ပှၤနခးကျိနီၣ်သ့ၣ်ဖးဘျၢညါယဲၢ်မၢနီၤနတၢ်န့ၣ် တထံၣ်တဆူမးတၢ်တဲအီၤ ဘျၢတဘျီဒ်သ့ၣ်ညါဘၣ် တၢ်တဲအီၤဖါတံၢ် တၢ်မၤလၢညါဒ်ဖီဘၣ်ကျိဖီဘၣ်ဝါယဲၢ်မၢ တၢ်မၤသးကျိတခီအံၤဒ်အကဲဒၣ်သးပာ်ကျိလီၤ ပာ်တ့ၢ်ကန့ၢ်သးန့ၣ် ဘၣ်မနုၤဃိလဲၣ် သးမိၢ်ဒီးသးပၢ်ဒုးတအိၣ်လၢၤဘၣ်, သးဖုဒီးတအိၣ်ဘၣ်, အိၣ်လီၤတဲာ်က့ၤသးဖံတဂၤဒီး တၢ်ကဲထီၣ်သးလၢသးဖံယဲၢ်ဘျီဒီး ယၤနာ်က့သ့ၣ်ဒုး ယသူၣ်တမုာ်သးတမုာ်ဒီး ယအိၣ်လၢဒူပူၤတဝီပူၤဒီး ယအိၣ်နာ်က့သ့ၣ် ယအိၣ်တမုာ်လၢၤက့ဘၣ် တၢ်တဲအီၤ. မိၤဆိဖါဘီသိၣ်တၢ်တဲအီၤ ကိၢ်လီၤတဂ့ၤ ကိၢ်လီၤတဂ့ၤ တၢ်တဲအီၤဖိဒိၣ်, တမံၤမံၤတမံၤမံၤဂ့ၤန့ၣ် ဘီသိၣ်ဝံနၤတဒုန့ၣ် တၢ်လၢတၢ်အၢတၢ်သီဘျီမ့ၢ်န့ၣ် နၣ်ရံၣ်ဆၢကတီၢ်တုၤန့ၣ် ကဘၣ်က့ၤတၢ်လၢလီၢ်ကျဲတၢ်ဟီ ကိၢ်တဂ့ၤ တၢ်တဲအီၤ. ပျီနၤ နဟးဒီးနဟးလီၤဒီး နဟးတဂၤလီၤမတၤဟါ ဟးတဂၤလီၤ တၢ်တဲအီၤဖါတံၢ်, ကဟးလၢတမူတကိးဃၣ်ဃၢၤ ဟးတသ့ဘၣ် ဟးတဘၣ်ဘၣ် ဟးတမုာ်ဘၣ်, ဟးနီတပျိၤဟးတဂၤလီၤ. ဒီးသ့ၣ်ခိၣ်ကွၢ်ဃီၤဒီး နတၢ်အံၤဒုး နဟးလၢခ့ပူၤလၢပှၢ်ပူၤလၢပှၢ်ယိာ်ပူၤ နဟးတဂၤလီၤဒုး နတၢ်သ့တၢ်ဘၣ်ဒုး ကအိၣ်ယၤသ့နီၤ တစဲးဖိတမှဲးဖိ. တၢ်သ့တၢ်ဘၣ်သ့ၣ်ဒီး နတဲလၢတၢ်သ့တၢ်ဘၣ်တဲတသ့ဘၣ် တၢ်တဲအီၤဖါတံၢ်, ဒ်သိးပှၤဒုးပဘၣ်ပာ်ဒ်သိးလၢ ပဘူၣ်ဂ့ၤပကၢ်ဂ့ၤလီၤ တၢ်တဲအီၤ. အသ့ၣ်ခိၣ်ကွၢ်ဃီၤအပှၤနီၤ, ဖိဒိၣ်, နတၢ်ဒ်နမၤဒီးနကျိပဲပျိၢ်တခိၣ်ဒုး နခးဘီသိၣ်ချုးခံဝဲလဲၣ် တၢ်တဲအီၤ. ဒီးခးဘီသိၣ်တချုးခံဘၣ်မၤဘၣ် တၢ်အိၣ်ပဲပျိၢ်အိၣ်တခိၣ် သးပၢ်စုလီၢ်ခီၣ်ခိၣ်န့ၣ် အိၣ်တခိၣ်တၢ်တခိၣ်အံၤဒၣ် တၢ်တဲအီၤ. ဟ့ ဖါစတံတၢ်တဲအီၤ မ့ၢ်န့ၣ် တမံၤမံၤတမံၤမံၤ ဖါတံၢ်ကပျဲသူလီၤလၢသးကျိဒံး, လၢသးကျိန့ၣ် အပိၢ်န့ၣ် အိၣ်တ့ၢ်လၢန့ၣ်ခံခိၣ်ဒံးတဝဲ, အိၣ်ခိးဖဲနၤဝဲ, တမံၤမံၤတမံၤမံၤ မ့မ့ၢ်အီၤန့ၣ် လဲၤပျးသးခံ ဘၣ်တဘျီန့ၣ် အဝဲတကၢထီၣ်ခံနၤ တကၢထီၣ်ခံလီၤ ဟဲကၠီနကျိခိၣ်န့ၣ်လဲၣ် တၢ်တဲအီၤ. အါ တၢ်တဲအီၤ ဖါတံၢ်ခုခုဒီး ကၠူက့ၤသးကျိတဂၤ, အါ ကလဲၤကၠူက့ၤနကျိဒီး ယလဲၤတၢ်တဲအီၤ ဖိဒိၣ်ဘၣ်နီတမံၤဘၣ်, ဖါတံၢ်ကပျဲသူဆိဘၣ်ယနၤသးကျိတခိၣ်တဝဲ. ဒီးသးမ့ၢ်ဘၣ်သူဒီးသးကသူထီၣ်ဝဲ တၢ်တဲအီၤ. ဘၣ်န့ၣ်တကၢထီၣ်ခံလဲၤပျးဝဲဒၣ်ဖါစတံအခံန့ၣ် လဲၤဝဲဒၣ်လၢလ့ၣ်တတီၤန့ၣ်လီၤန့ၣ် ပှၢ်လဲၤကွၢ်ကျိန့ၣ် ဒ်သိးလၢကျိ river သ့ၣ်တဖၣ်န့ၣ် ပှၢ်ကွၢ်ဝဲစ့တံၢ်နၤဧၢ, တၢ်မၤလၢအပၢ်ကျိဒီးကစၢ်လီၢ်ခီ ပာ်က့ၤဝဲစုလီၢ်ခီၣ်ခိၣ် တုၤလၢဝဲတကၢထီၣ်ခံလဲၤတလဲၤလီၤဒီး အိးထီၣ်က့ၤဝဲသးညိၤဒီးကၠီလၢမူန့ၣ် တဘျီန့ၣ် မိၤဆိဖါဘီသိၣ်န့ၣ် ဂံၢ်ဂုာ်မးခိၣ်နၤ, တဲဝဲသ့ၣ်ခိၣ်န့ၣ် ပှၢ်နၤ တၢ်တဲအသ့ၣ်ခိၣ်, ပကလဲၤလၢတဝီဖးဒိၣ်ယဲန့ၣ်ဒုး ပကလဲၤမၤစၢၤပှၤဒူဖိတဝီဖိဒီး ဘၣ်သ့ၣ်သ့ၣ်ဒီး ပှၤဒူဖိတဝီဖိက့ၤန့ၣ်ဒုး အသူၣ်တမုာ်သးတမုာ်ဘၣ်ဒီး တၢ်တဲအီၤ. ဟါ အသ့ၣ်ခိၣ်တဲအီၤဒီး သူၣ်တမုာ်သးတမုာ်ယဲလဲၣ်, ပှၤလဲၤမၤစၢၤလၢဘီသိၣ်ဝံနၤဒီး အသူၣ်တမုာ်သးတမုာ်လၢကျဲဒ်လဲၣ်တၢ်န့ၣ် ဟါ ဘၣ်နၢ်ပၢၢ်လၢတၢ်တဲအီၤပှၤဒ့ တၢ်လၢမိၤဆိဖးဒိၣ်န့ၣ် တၢ်တဲဝဲဒၣ်ဖဲသဝီဖးဒိၣ်တဖျၢၣ်န့ၣ်အပူၤန့ၣ် မိၤဆိဖးဒိၣ်တအိၣ်တဘျုးဂၤညါ အိၣ်လၢပအိၣ်ပကလဲၤမၤသံက့ၤအီၤဘီသိၣ်ယဲန့ၣ် အဝဲသ့ၣ်သ့ၣ်န့ၣ် လၢအဂီၢ်န့ၣ် ဘၣ်မနုၤဃိ အလီၤဂာ်ဒ်သိးလၢပလဲၤမၤမဲာ်ဆှးအီၤမၤဟီၣ်စးယဲန့ၣ်တကၠိၢ်မး, ဘၣ်မနုၤအဝဲကဲဒၣ်မိၤဆိဖးဒိၣ်ယဲန့ၣ် အဝဲသ့ၣ်လၢကျိၤလၢကျဲန့ၣ် မၤဝဲန့ၣ်လီၤ တၢ်တဲအီၤ. ပမ့ၢ်လဲၤလဲၤလဲၤပြူဒီးပမၤယဲန့ၣ် ဘၣ်သ့ၣ်သ့ၣ်တဃံတလၤဘၣ်. အဝဲသ့ၣ်န့ၣ် အိၣ်ဒီးပကတဲမးတနီၤနီၤပာ်ဒိၣ်ပာ်ထီသးယဲန့ၣ် ကအိၣ်တနီၤနီၤယဲဒီး တနီၤနီၤကပာ်ဒိၣ်ပာ်ထီသးအါ, ပကစၢ်ဒူပကစၢ်တဝီပမၤသ့လီၤ နတဘၣ်လိၣ်ဟဲဆဲးကျၢသးဘၣ် တနီၤနီၤကဲန့ၣ်အိၣ်မး တၢ်တဲအီၤ. ဒီးအိၣ်နာ်က့သ့ၣ်ဒီး လိၣ်ဘၣ်တၢ်တဲအီၤပှၤဒ့, တဝီသးပှၢ်လၢပှၤသ့ၣ်မတၤဒီး ပသ့ၣ်ညါသ့ၣ်ခီသးဒီး ပမ့ၢ်တမၤစၢၤနာ်က့သ့ၣ် ပလဲၤအိၣ်လၢတၢ်ဘၢၣ်စၢၤသ့သ့လီၤ တၢ်တဲအီၤ. ဝံၤမးဒီးတၢ်ဂ့ၢ်ပကွၢ်ဒီးတၢ်အိၣ်သး, တၢ်အိၣ်သးဒီးပှၤမၤမ့ၢ်တန့ၢ်ဘၣ်မးဒီး ပမၤစၢၤသ့သ့ တၢ်ဘၢၣ်စၢၤသ့သ့လီၤ တၢ်တဲအီၤ. မိၤဆိဖါဘီသိၣ်တၢ်တဲအီၤ ကျဲဒ်အိၣ်တဘိတၢ်တဘိန့ၣ်လီၤမး. တဘျီန့ၣ်လ့န့ၣ်တဂၤန့ၣ် ဟဲက့ၤလံ, ဟဲက့ၤကၠီလၢကျိတခိၣ်, မိၤဆိဖါဘီသိၣ်တၢ်တဲအီၤ ပျီ, ဖိဒိၣ်, မၤသးကလီၤ တၢ်တဲအီၤ ကျိခိၣ်န့ၣ်, ကျိတခိၣ်အံၤဒ် ပှၤဒၣ်ဘၣ်ဒီး ခးကကျၢၤဒီးယၤတၢ်တခးဘၣ်နီတဘျီဘျီနၤ. မိၤဆိဖါဘီသိၣ်န့ၣ် မ့ၢ်ဝဲသ့ၣ်ခိၣ်န့ၣ် တၢ်သ့ၣ်ခိၣ်, နနဲၣ်ပၠးဒ် မ့ၢ်ဘၣ်ဆဲးထီၣ်ကလဲၣ် ဘၣ်ခးယလဲၣ်. တဘျီန့ၣ် ပှၤအဝဲဆဲးထီၣ်ပၠးဝဲခးထီၣ် နဲၣ်ပၠးဝဲကန့ၣ်ကန့ၣ် ကဘၣ်ခးကန့ၣ်ကန့ၣ် တၢ်မၤလၢနကိးဒ်ခးဘၣ်ကျိညီယလဲၣ်နၤ. တဘျီန့ၣ်မ့ၢ်ဘၣ်ခးလၢကၠီဖိန့ၣ် ဟဲဃီၤဖြီဖြီကဲဖုဒ့, ပှၤမ့ၢ်ဒီးနၤဒ်နခးကျိခးဝဲနစုဘျၢဃးဃ့မးနီၤတၢ်အံၤဟါ, ခံမံၤတမံၤဒ် နန့ၢ်ဒီးကျိလၢတခိၣ်ဒ်ဆိကမိၣ်ဒ် နကလၢ်ဒ်ထံၣ်ဆူၣ်အီၤဒီး ထံၣ်ဆူၣ်ထံၣ်ဆါဒ်တံာ်အတဘၣ်ဘၣ် တၢ်တဲအီၤဖါတံၢ်ဧၢ, ကွၢ်စီၤပၠးဒ်တၢ်တဲအီၤ, ကၠီဖိန့ၣ်အိၣ်လၢသးအပှၤတၢ်ကိးသးလၢဖါတံၢ်ဒီးဖဲလဲၣ်နၤ, မ့ၢ်သးသးပှၢ်မးဘၣ်ဘၣ်န့ၣ်မ့ၢ်ဝဲလဲၣ်နၤ, အိၣ်လၢသးဖိဃဲ တဘျီန့ၣ်လ့န့ၣ်တဖှဲးန့ၣ် ဖီအီၣ်တ့ၤအီၣ်တၢ်ဝံၤလီၤ ကီကဲခဲန့ၣ်ဒ်ကဘၣ်လၢလူၤဆ့မၤဆ့လံ မၤက့ၤလီၤမုၢ်ဖးဒိၣ်တပူၤနၤ, မ့ၢ်ဘၣ်ဃးလၢသ့ၣ်မုၢ်ဝၣ်ခံဒ်တၢ်တဲဝဲဒၣ် ပှၤမၤက့ၤလီၤဝဲဒၣ်မၤပာ်ဝဲဒၣ်တနၤဂီၢ်ယၢၤယံလီၤ. တဘျီန့ၣ် အဝဲသ့ၣ်န့ၣ် အီၣ်သကိးဝဲမ့ၤဖိထံဖိဝံၤလီၤဒီး မိၤဆိဖါဘီသိၣ်ဒီးသ့ၣ်ခိၣ်ဒီး ခဲန့ၣ်တဂၤခံဂၤန့ၣ် လၢမံတန့ၢ်အီၤန့ၣ် ဆ့ၣ်နီၤအိၣ်ခိးဝဲတၢ်န့ၣ် ပှၤညီလၢမ့ၢ်ဘၣ်သးမံဒီးမံဝဲဒၣ်ဖဲတၢ်လီၢ်တၢ်ကျဲဖဲန့ၣ်တခွ့တခီနၤ. တဘျီန့ၣ် အဝဲအိၣ်ခိး အိၣ်ခိး အိၣ်ခိး အိၣ်ခိးန့ၣ် ပှၢ်ခွံနၣ်ရံၣ်နၣ်ဆံလီၤဒီး မိၤဆိဖါဘီသိၣ်သ့ၣ်မတၤဒီး တၢ်မံတၢ်ဂဲၤထီၣ်ယလံ မၢလီၤဒၣ်ပှၤခိးက့ဖိန့ၣ်နီၢ်ခံဂၤသၢဂၤ, မၢခိးဆိဝဲစၢၤ မ့ၢ်ဘၣ်သးမံဝဲဒီးကိးကဒီးဂဲၤထၢၣ်ဒီးလၢသီတသိးဒီး အဃိန့ၣ် ဖဲတၢ်ဘၢၣ်စၢၤန့ၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးမံၤမံၤလီၤတိၢ်လီၤဆီန့ၣ် မၢကိးဝဲထီၣ်ဝဲဒၣ်သ့ၣ်သ့ၣ် တဲကတၢၢ်ဒီးမိၤဆိဖါဘီသိၣ်ဒီးအပှၤသ့ၣ်တဖၣ်န့ၣ် မံဝဲလၢတဂၤလၢလီၢ်တဂၤလၢကျဲန့ၣ် မံ မံမံဒီးတၢ်န့ၣ် တၢ်တဲဒီးပှၤခိးတၢ်ဖိဖဲန့ၣ် ခံဂၤသၢဂၤန့ၣ် ခိး ခိးခိးခိးန့ၣ် တၢ်လၢတၢ်ဘှ့ၣ်တၢ်ဘှီၣ် သီဝဲတကံၤဖိသီၣ်ဂီၤဖိနၤဧၢ, တၢ်န့ၣ်အိၣ်ခိး အိၣ်ခိးအိၣ်ခိးဒီးတၢ်န့ၣ် ကဘၣ်လၢဖးဖီမုၢ်တကွၢ်မုၢ်လၢ 12 နၣ်ရံၣ်လံန့ၣ်နၤ, ပှၤခိးက့ၤဖိန့ၣ်ခံဂၤန့ၣ် သၢဂၤန့ၣ် ဟဲက့ၤကံၣ်လံ, ဟဲက့ၤကံၣ်တူတူကိး ဝဲတဝီသးပှၢ်ဖးဘီသိ, ဝဲမိၤဆိဖးဘီသိ, ဝဲဖိဒိၣ်, ဂဲၤတၢ်ဂဲၤတၢ်ဂဲၤတၢ်, ပှၤဘျီန့ၣ် တၢ်တဲဝဲဒၣ်ဂဲၤထၢၣ်ရီၤနၤ, တဲသ့ၣ်ခိၣ်ဖဲန့ၣ်ဂဲၤထၢၣ်လီၤ, ပှၤဂဲၤထၢၣ်လီၤဒီး ဘၣ်လီၤမိၤဆိဖးဘီသိတၢ်တဲအီၤ, ဘၣ်မနုၤလီၤ, ဘၣ်မံၤမံၤအီၤ, ယတဝဲသးထံၣ်တၢ်န့ၣ် မနုၤလဲၣ်သ့ၣ်ညါဘၣ်, တကၠိဖိန့ၣ်သီၣ်လၢသ့ၣ်က့ၤန့ၣ် အူ အူ ဝဲအတၢ်ညိလဲၤထံထံ, လၢန့ၣ်ထံထံ လဲၤမၤညါသူ သူ, မဲာ်သၣ်ချံန့ၣ် လဲၤမၤညါဂီၤ ဂီၤ ဂီၤနၤဧၢ, ဝဲကွၢ်လၢသ့ၣ်ခံဝၣ်ခံန့ၣ် တၢ်တဲဝဲဒၣ် အဒုတကအိၣ်လၢ 20 30 လံနၤဧၢ, ဝဲတၢ်တဲဝဲလၢသ့ၣ်ခံဝၣ်ခံန့ၣ် ကအုလၢကညီန့ၣ် ပှၤကလုၢ်ဒ်လီၤပျံၤလီၤဖုး မဲာ်သၣ်ချံန့ၣ် လဲၤမၤညါဂီၤ ဂီၤဂီၤဂီၤနၤ, ပှၤတဘျီန့ၣ် မိၤဆိဖးဘီသိန့ၣ် ကွၢ်တၢ်တဘျီန့ၣ် သ့ၣ်ညါလၢလံ ဟဲ တၢ်တဲအီၤပုၢ်သ့ၣ်ဝဲၢ်သ့ၣ် ဒိၣ်ဖု, ပှၤမၤကဲဝဲဒၣ်မၤကဲဒိၣ်ဒီးမ့ၣ်အူ, မၤကဲဒီးဒိၣ်မ့ၣ်အူ, ဘျီန့ၣ် မၤအါထီၣ်ဒီးမ့ၣ်အူနီၢ်ခံပူၣ်သၢပူၣ်ဒီးတဝဲ, ပှၤမၤကဲဒီးမ့ၣ်အူန့ၣ် ပှၤဘျုးန့ၢ်ဝဲသ့ၣ်မုၢ်ဝၣ်ခံန့ၣ် တဘျီန့ၣ် ပှၤမၤကဲအါထီၣ်ဒီးဖဲန့ၣ် ခံပူၣ်သၢပူၣ်ဒီး ပှၤဖဲတၢ်ခိတၢ်ဃၢၤန့ၣ် ကဲညါကပြုၢ်ပာ်နၤ, တဘျီန့ၣ် လၢသ့ၣ်ခံန့ၣ်ဒၣ် သ့ၣ်ဖးဒိၣ်ဝၣ်ဖးဒိၣ်တနီၤနီၤဒီးအဒ့အါဒီးအလၣ်အါန့ၣ် နကွၢ်ကပျၢ်ကယၤ နကွၢ်တဖျါယံၤဘၣ်, မ့ၢ်ပျၢ်လၢအယံၤန့ၣ် တၢ်ခံးန့ၣ်ကွၢ်မးတဖျါဘၣ်နၤဧၢ, ပှၤအကလုၢ်န့ၣ်သီၣ်ညါဝူ ဟါ ဝူ ဟါ မ့ၢ်ပှၤကအုပှၤကညီအကလုၢ်ဒ်လီၤပျံၤလီၤဖုး, တဘျီန့ၣ် တၢ်တဲဝဲဒၣ် တကၠိဖိန့ၣ် အတၢ်အိၣ်မၤညါဘှ့ၣ်ပြးလီၤနၤ, တၢ်တသီၣ်တၢ်တသဲ, တဘျီန့ၣ် မ့ၢ်ဘၣ်ဃးလၢကၠီကပၢၤန့ၣ် ကွၢ်ထီၣ်ဝဲဒၣ်, တၢ်တဲအီၤဖါတံၢ်ဧၢ, တၢ်ခါဒုးဘၣ်ဒီးတၢ်အုးတၢ်သီၣ်ဝံၤနၤတခါန့ၣ်လီၤဒီး တဲဝဲဒၣ်, အဃိမ့မ့ၢ်တၢ်အုးတၢ်သီၣ်ဝံၤနၤဒီး သုကဘၣ်ပလီၢ်သူၣ်ပလီၢ်သး တၢ်တဲအီၤ, တၢ်သ့ၣ်တရၢၣ်ဒ်အဖျဲၣ်ဆါရမး, နခးကပျၢ်ကယၤနမၤတန့ၢ်ဘၣ် တၢ်တဲအီၤ ကျီချံမုၢ်ဆ့ၣ်မုၢ်ဂီၤန့ၣ် ဒီးမိၤဆိဖးဘီသိၣ်တၢ်တဲအီၤဒီး နသ့ၣ်ညါယလဲၣ် တၢ်တဲအီၤ ဖိဒိၣ်, သ့ၣ်ညါသ့ လၢသးနီၢ်ဆံးခါန့ၣ် သးကွၢ်ဆၢၣ်မဲာ်ဘၣ်တဘျီက့ၤ, လၢတၢ်တဖှဲးအဃိန့ၣ် သးမိၢ်ဒီးသးပၢ်န့ၣ်အသံ, အဃိန့ၣ်မ့ၢ်ဘၣ်ဃးလၢသးဖံဒီး ကၠီၤထီၣ်န့ၢ်ဆူၣ်သးန့ၣ် တဲဝဲဒၣ်သးဘၣ်လဲၤစံၣ်လီၤလၢသးဖံန့ၣ်လၢနိၣ်ပူၤန့ၣ် ဘၣ်လဲၤစံၣ်ခူသူၣ်, အဃိန့ၣ်မ့ၢ်ဘၣ်ဃးသးဖုဒီးတၢ်သံ အိၣ်ဒီးက့ၤလၢသးဖံ, ခဲနခါသးဖံဒ်အမဲာ်တဘျီဒံးဘၣ် ပတုၤလၢဒီးမုၢ်ဝါထီၣ်တုၤမးန့ၣ် သးဒီးသးဖံန့ၣ် ဝဲဒၣ်ဟဲက့ၤထီၣ်ဘၣ်က့ၤ, ပှၤမ့တမ့ၢ်ဒ်သးသံလီၤတၢ်တဲအီၤ, တဘျီမိၤဆိဖးဘီသိၣ်တၢ်တဲအီၤ မ့ၢ်ဒီး, ကဲ ကွၢ်ဂီၤကၠီဖိမ့ၢ်သး ကဲကၠီ, ဖဲယဟ့ၣ်လီၤနၤဘီဝဲဒၣ် ကျီချံပှၤ ကျီချံတၢ်အူတၢ်ပီတခါန့ၣ် ယမၢနနီၤလီၤညါ နနီၤလီၤဝံၤလံဧါ, နီၤလီၤဘၣ်ဒီးဘၣ်ဒီးတၢ်တဲအီၤ ပုၢ်ဒ့သးပှဲၤနီၢ်သးချံစၢၤလီၤဒီး အိၣ်ခိးအိၣ်ခိးတဝဲ တဲကတၢၢ်န့ၣ် ကဟံးန့ၢ်အထၢၣ်ဝါနၢ်လၢန့ၣ် ဟးနီၤလီၤကျီချံတၢ်အူတၢ်ပီန့ၣ်, ဟးနီၤလီၤဖဲန့ၣ် တၢ်တဲဝဲမ့ၢ်တဂၤတစိၤဧါ မ့ၢ်တဂၤပှဲၤဖျၢၣ်ပှဲၤဖျၢၣ်သ့ၣ်ညါဘၣ် ဟးနီၤဝဲလၢကူယါ ပာ်ဃုာ်လၢဝဲကၠီကပၢၤန့ၣ် ကၠီကပၢၤန့ၣ် န့ၢ်ဝဲတဘျုးဖျၢၣ်ညါက့ၤ, ပှၤဝဲသ့ၣ်န့ၣ်တ့ၢ်လၢၤပှၤကျီချံတၢ်အူတၢ်ပီန့ၣ် ဃဲနၤ ခိးကွၢ်တၢ်ဃဲ ဃဲအတၢ်အူတၢ်ဘှ့ၣ်တၢ်ဘှီၣ်လီၤဒီး, ပှၤသ့ၣ်ခိၣ်သးညိန့ၣ် တၢ်တဲအီၤဖျဲၣ်တၢ်တဲအီၤပုၢ်ဒ့ မ့ၢ်ဒီးတၢ်အုးတၢ်သီၣ်သ့ၣ်တဖၣ်န့ၣ် တၢ်က့ၤလံဧါသၢ, တသီၣ်တသဲလၢၤမးနီၤတဲဝဲ, တဘျီန့ၣ် မိၤဆိဖးဘီသိၣ်န့ၣ် ကွၢ်တၢ်ဃဲ ဃဲဃဲဃဲနၤဧၢ, ယကွၢ်လၢတၢ်အိၣ်သးဝဲဘၣ်ဒီးတက့ၤဒံးဘၣ်နၤ လၢတဲကတၢၢ်န့ၣ် ကျီပာ်အိၣ်ဒီးလံနၤ ကျီပာ်အိၣ်တခါန့ၣ် တၢ်တဲဝဲဒၣ်ပှၤခးတၢ်န့ၣ် တမ့ၢ်လၢပှၤယူၤပှၤယီၤဘၣ် ဘၣ်ဝဲကၠီကပၢၤန့ၣ်, လၢခးတထံၣ်န့ၣ် တၢ်တဲဝဲလၢသ့ၣ်ခံန့ၣ် တၢ်လီၤတဲာ်ညါဘၣ်အူဘၣ်အူဝဲန့ၣ်ခံဒု, ဝ့ၢ်လီၤတဲာ်ဝဲန့ၣ်ခံဒုန့ၣ် တၢ်တဲဝဲကိးပသူကိးပတီၤန့ၣ် တၢ်တသံတဝၢဘၣ်, ဝ့ၢ်ကွၢ်ဝဲအပိၢ်အပၢ်န့ၣ် လီၤန့ၣ်တၢ်အုးတၢ်သီၣ်ယဲ, အမဲာ်သၣ်တဘ့ၣ်န့ၣ် လီၤဃာ်ဒ်သိးလၢ ပှၤသူၣ်ခ့သးပှၢ် ပှၤသးနံၣ်အိၣ်လၢအဆံလၢအကယၤ, တၢ်မ့ၢ်မဲာ်သၣ်ချံခံဘျီန့ၣ် ကျိၣ်ကဒံလီၤဆီဒီး တဖျၢၣ်ဖျၢၣ်ဒီးနဲဆီဒ်န့ၣ် ကရံၣ်ကရံၣ်တပြ့ဘၣ် ဂီၤဃူလီၤနၤ ဒီးမဲာ်စွဲလီၤခီစွဲလီၤဒီးဆူၣ်တဒ့ ပှၤလၢကဂဲၤထၢၣ်ဂဲၤပျုၢ်န့ၣ် ပှၤခးတအ့ၣ်လီၤဖဲန့ၣ်နၤ ခးတအ့ၣ်လီၤဒီးဖဲန့ၣ် တၢ်တဲလၢသ့ၣ်ခံဝၣ်ခံန့ၣ် ဝ့ၢ်ကိးပသူကိးပတီၤဒီးသီၣ်ဒီးဒီဒူၣ်ဒီထၢလံ တကၠိဖိန့ၣ် ဝ့ၢ် မ့မ့ၢ်လၢသ့ၣ်ခိၣ်န့ၣ် ကွၢ်တၢ်ကိာ်ပူၤအီၤ တဘျီန့ၣ် မိၤဆိဖးဘီသိၣ်န့ၣ် တၢ်တဲအီၤသ့ၣ်ခိၣ်ဧၢ, ကွၢ်မဲာ်သၣ်တဂ့ၤ ကွၢ်မဲာ်သၣ်တဂ့ၤ မ့ၢ်ကွၢ်မဲာ်သၣ်ဝဲဆိးတံၢ်နၤန့ၣ်လီၤ တၢ်တဲအီၤ တဲတကတၢၢ်ဒီး သ့ၣ်ခိၣ်ခံဂၤသၢဂၤန့ၣ် လဲၤကွၢ်ဘၣ်န့ၣ် ကွၢ်တၢ်အီပီအီပီအီရီၤအီရီၤ ဒ်သိးဒီးပှၤတနီၣ်ဘၣ်သူၣ်ပှၤတနီၣ်သး ဒ်သိးပှၤမံပှၤ ဟးတမှံကယဲၢ်နၤဧၢ, မိၤဆိဖးဘီသိၣ်ကွၢ်တလူၤညါလၢၤဘၣ် ကၠိဖိန့ၣ် မိၤဆိဖးဘီသိၣ်န့ၣ် ကျိပာ်အိၣ်လီၤယဲလံနၤ ကျိပာ်အိၣ်လီၤထံၣ်န့ၣ် တၢ်တဲလၢသ့ၣ်ခံန့ၣ် လီၤတဲာ်ဒီးဖဲန့ၣ်တဒုခံဒု, လီၤတဲာ်ဒီးဖဲန့ၣ်တဒုခံဒုန့ၣ် ပှၤသ့ၣ်ခိၣ်န့ၣ် ပှၤတနီၣ်နီၣ်သးကၠီၣ်ထံသးယဲလီၤနၤဧၢ, ပှၤတဘျီန့ၣ် အသ့ၣ်ခိၣ်န့ၣ် မိၤဆိဖးဘီသိၣ်တၢ်တဲအီၤသ့ၣ်ခိၣ်ဧၢ ခးခးတဲဝဲဒၣ်, တဘျီန့ၣ် အဝဲသ့ၣ်န့ၣ် ပှၤထံၣ်လီၤချၢဃံန့ၣ် နကွၢ်လၢမုၢ်နုာ်တဂၤမုၢ်ထီၣ်တၢ်ကတီၢ်ထံးန့ၣ် ပှ့ၤတၢ်ဟဲဝဲညါဝဲသ့ၣ်သ့ၣ်ဝးဆွးနၤဧၢ, ကၠိဖိန့ၣ် တၢ်တဲဝဲခးတပျၢၤဒီးခးတပျၢၤ ခးတပျၢၤဒီးခးတပျၢၤဒီး ပှၤလၢန့ၣ်တဖှဲးန့ၣ် တၢ်တဲဝဲဒၣ် ဒ်သံဒီးဒ်ဟဲအါထီၣ် ဒ်သံဒီးဒ်ဟဲအါထီၣ် တလီၤဆီဒီး တဃံသးဒီးတၢ်န့ၣ် ကၠိဖိန့ၣ်ခးတပျိန့ၣ် လၢတၢ်ဖီခိၣ်န့ၣ် ကိးပသူကိးပတီၤန့ၣ် လီၤတဲာ်မးညါ ဘၣ်ဘၣ် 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 ဝဲတဘျီန့ၣ် မိၤဆိဖးဘီသိၣ်အမံၤဘၣ်ဃးလၢ ကၠီကပၢၤနာ်က့သ့ၣ်ဒီး ပှၤတထံၣ်တဆူအံၤလီၤန့ၣ် ပှၤဝဲန့ၣ် စုဖးဘျၢညါနၤဧၢ ဝဲတၢ်တဝဲခးတပျိန့ၣ် ယၤ ဖိဘၣ်ဒီးမၤတပ့ၢ်လၢၤဘၣ် တဘျီန့ၣ်တၢ်တဲဝဲဒၣ် မ့မ့ၢ်ဘၣ်ဃးဒီးလၢ အဝဲဒၣ်ကၠီဖိန့ၣ် ကိးပသူဝဲမိၤဆိဖးဘီသိၣ်န့ၣ် ကဲပုၢ်ဒ့ဧၢ, ပှၤဒၣ်အံၤနကဘၣ်ဃုကျဲလၢဃၣ်ဃၢၤတဘိဘိသၢနၤအံၤ ခးယံာ်ဒ်ကျိချံတၢ်အူတၢ်ပီဒ်လီၤစှၤထီၣ်လံ ကကုကျိချံတၢ်အူတၢ်ပီဒ်ကလၢၤန့ၣ်ဘၣ်, ဒီးတၢ်သ့ၣ်ရၢၣ်ဒီးသံတသ့နီတဘျီလီၤဖျီနၤအံၤဧါ, ဒ့ခးဒီးဒ့ဟဲအါထီၣ် ဒ့ခးဒီးဒ့ဟဲအါထီၣ်ဖျဲၣ်နၤအံၤ, ပှၤမိၤဆိဖးဘီသိၣ်န့ၣ်ကွၢ်တၢ်ကလံၤကလၢ မ့ၢ်မၤက့လဲၤလိာ်ဒ်တပ့ၢ်ဘၣ်နၤ, ခုခုဒီး တၢ်မၤကွၢ်ဖဲတၢ်ခိၣ်တၢ်ဃၢၤန့ၣ် သ့ၣ်လၣ်အူတဘ့ၣ်မးတအိၣ်ဘၣ်လၢကဟံးန့ၢ်ဝဲကရိးအဘၣ်ဃးလၢဖျၢမ့ၣ်အူနါမ့ၣ်အူသ့ၣ်ရၢၣ်န့ၣ်, တၢ်ဖဲမုၢ်ဘၣ်လီၤန့ၣ် ပှၤမၤတၢ်ဖိသ့ၣ်န့ၣ် ခွဲပျီဝဲတၢ်လီၢ်လီၤပျီဖဲန့ၣ်ဖးလၢညါဒီး, ကဲမ့ၢ်န့ၣ်ခါခါဒီး ပှၤနၤဟံးန့ၢ်သး ဘၣ်ဘၣ်ဃးလၢ ယသ့ၣ်လၣ်နီတကၠီ သ့ၣ်လၣ်နီတကၠီတဝဲ, တဘျီန့ၣ် ကၠီကပၢၤန့ၣ် ကွၢ်တၢ်ခိၣ်တၢ်ဃၢၤန့ၣ် ပှၤတၢ်တဲအီၤဖါတံၢ်ဧၢ, သ့ၣ်လူၤသ့ၣ်လၣ်ဒီး ပှၤဖဲဖဲတၢ်လီၢ်ဖဲတခွ့ခွါဃုဘၣ်ဘၣ် ဖဲမ့ၣ်အူကပီၤအံၤန့ၣ် အိၣ်လၢတၢ်ခံးကျါန့ၣ် နကပၤဒီးလဲၤစ့ပျဲၢ်ဝဲလၢတၢ်တဲအီၤ ဟ့, ကၠီဖိတဲအီၤလဲၤမ့ၢ်စ့မ့ၢ်တပျၢ်အသးကလဲၤလၢသးဒ်တဝဲ, ပှၤတဲဒီးလၢဝဲလဲၤယဲနၤ ဝဲမိၤဆိဖးဘီသိၣ်တၢ်တဲအီၤလိၣ်လဲၤဘၣ်လိၣ်လဲၤဘၣ်လၢန့ၣ် တၢ်ခံးတလၢတဝဲ, တၢ်တချုးလၢၤဒီး ပှၤကၠီဖိန့ၣ်လဲၤစံၣ်လံနၤ တချုးလဲၤစံၣ်အီၤန့ၣ် တဝဲကဲ ခးန့ၢ်သးဒ်တဝဲ ခးန့ၢ်သးဒ်, ဒီသဒၢန့ၢ်သးဒ် ဖဲန့ၣ်ကျိပာ်အိၣ်တၢ်လံနၤ ကျိပာ်အိၣ်ဒီးတဒဲးနၤဧၢ, ဂ့ၤလၢအဝဲသ့ၣ်သ့ၣ်ကျိန့ၣ် တမ့ၢ်လၢပဲၤပျိဘၣ်, ခးလၢ ကျိ rifle ယဲန့ၣ် ပှၤခးထံၣ်ဆဲးထံၣ် ခးထံၣ်ဆဲးထံၣ်ယဲန့ၣ် ပှၤလၢန့ၣ် တဖှဲးနာ်က့သ့ၣ်ဒ်ညိလီၤတချုးကိးထံၣ်တၢ်ယံၤဘၣ်, တၢ်မၤအဒုအါဒုအါလၢအကျါတဒုန့ၣ် ညိလီၤတီတီဝဲဒၣ်ကၠီဖိဖံဘၣ်ခိၣ်န့ၣ် ပှၤစုဒုဘုးတၢ်ညီနၤ တၢ်စှီၤဝဲခိၣ်သၣ်ဃံန့ၣ် ပှၤခိၣ်သၣ်ဃံသွဲမးယဲနၤ, ပှၤတၢ်ကတပျုၤလဲၤလိၤတပျုၤဒီး တၢ်ဝၤလီၤဖဲဖံဘၣ်ခိၣ်န့ၣ် တၢ်ကအ့ၣ်လီၤဒီးအ့ၣ်တချုးတဒိၣ်ဘၣ်, တၢ်စုမဲာ်လီၢ်အမဲာ်လီၢ်ဒ်လဲၤဖဲန့ၣ်တလံၤတပျၢ် ထိၣ်ဘျိမနုၤဘျိကွ့လၢပာ်ကၠါဒီတဂၤယဲလီၤနၤဧၢ, ပှၤလဲၤစံၣ်တတုၤထီၣ်ထီၣ်ဒီး ပှၤမ့မ့ၢ်လၢအသ့ၣ်ခိၣ်န့ၣ် ထံၣ်ဝဲချုးနၤဧၢ, ဝ့ၢ်တၢ်ဒုန့ၣ်ပြံဘၣ် အိၣ်လၢ အဝဲဒၣ်ကၠီဖိန့ၣ် ဖံဘၣ်ခိၣ်န့ၣ်, တဘျီန့ၣ်အသ့ၣ်ခိၣ်န့ၣ် လၢသးညိတၢ်န့ၣ် ပညိၣ်ဃီန့ၣ် ကျိပာ်အိၣ်ဝဲဒ်န့ၣ် ဘၣ်တီတီတၢ်ဒ်န့ၣ် မဲာ်သၣ်ဒီးမဲာ်သၣ်န့ၣ် လီၤတဲာ်လီၤထီခိၣ်ညါဘၣ်ဧၢ, လၢလီၤတဲာ်လီၤထီခိၣ်န့ၣ် ပှၤကၠီဖိန့ၣ်ကွၢ်လီၤအါအါ နတဒုနအိၣ်လၢဖံဘၣ်ခိၣ် နဂဲၤပျုၢ်ဂဲၤဆါမၤဘၢၣ်ဘၢၣ်န့ၣ်, လၢတၢ်ဒုန့ၣ် ပှၤကအုကညီကအထၢၣ်ကပံပံကပၤပၤန့ၣ်, ပှၤတၢ်တဝဲကၠီဖိန့ၣ် ခးပာ်အုညါမဲာ်သၣ်န့ၣ် ဘၣ်ဧၢ, တၢ်ဖျိးထီၣ်ဖဲန့ၣ် ကျိမုၢ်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 ဘၣ်ဧၢ ပှၤဘျီန့ၣ် လဲၤစံၣ်ဖိးန့ၢ်ဝဲခဲန့ၣ် တကၠီၤခံကၠီၤနၤဧၢ, လၢဃဲးဃဲးဝဲစုညါသးပူၤန့ၣ်, ဟဲက့ၤစံၣ်ဒီးဟဲက့ၤစံၣ် ပှၤလၢဟဲက့ၤစံၣ်န့ၣ် လီၢ်ခံန့ၣ် တၢ်ဟဲလူၤတဖိအိၣ်ဃုဒုနွံဒုညါနၤဧၢ တဘျီန့ၣ် မိၤဆိဖးဘီသိၣ်ဒီးအပှၤဒီးကၠီကပၢၤန့ၣ် ပှၤခးတပျၢၤညါနၤ, ပှၤတၢ်ဟဲလူၤအဘိဘိကချၢ ဘိဘိကချၢန့ၣ် တၢ်ခးတပျၢၤဒီးခးတပျၢၤခးတပျၢၤန့ၣ် ပှၤလၢန့ၣ်တဂၤဟဲက့ၤစံၣ်တုၤနၤ, ဟဲက့ၤစံၣ်တုၤန့ၣ် ယတၢ်တပုၢ်ဒီးသ့လၣ်တဝဲ, ပှၤဟ့ၣ်လီၤဝဲဒၣ် မိၤဆိဖးဘီသိၣ်န့ၣ် မိၤဆိဖးဘီသိၣ်တၢ်တဲအီၤ ကဲသ့ၣ်ခိၣ်သ့ၣ်ဧၢ, ပုၢ်သ့ၣ်ဝဲၢ်သ့ၣ်ဖိဒိၣ်, အံၤန့ၣ်ခးန့ၢ်ဖါတံၢ်သ့ၣ်နီၤ တၢ်တဲအီၤ ခးဒီသဒၢန့ၢ်သးထံတဝဲ တဲကတၢၢ်န့ၣ် မိၤဆိဖးဘီသိၣ်န့ၣ် ဆ့ၣ်နီၤတဝးကံၣ်လီၤခီဒီးရိးတၢ်အူတၢ်ပီလံ, ပှၤလၢန့ၣ်တဖှဲးန့ၣ် ခးတပျၢၤလဲၤလိၤနၤ, ကျိပအီဒ်န့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢတၢ်ဟိတၢ်ဃီဒီး တၢ်တခွ့တခီဒုးဘၣ်ဒီး နဃုတဘၣ်လၢၤဘၣ်နၤ, သီၣ်တထြၢတဒီနၤဒီး, တဘျီန့ၣ် မိၤဆိဖးဘီသိၣ်န့ၣ် ရိးတၢ်အူတၢ်ပီန့ၣ် ကတၢၢ်လံကတၢၢ်လံ, ဖှါ အူလီၤဖဲစုညါသးပူၤန့ၣ်, အူလီၤဝံၤန့ၣ် ဖးပျဲၢ်ဖှံထီၣ်ဖဲတၢ်ပာ်ဖီန့ၣ် လဲၤမၤညါဂီၤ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  တကၠီဖိန့ၣ် လၢတၢ်ပာ်ဖီန့ၣ် သီၣ်ညါ ဝ့ၢ်ဖျၢၣ်မ့ၣ်အူတသ့ၣ်တရၢၣ်န့ၣ် တဘ့ၣ်ဘ့ၣ်ဒီးတပြ့ဘၣ်နၤဧၢ, နဲခီမုၢ်ကျဲဧါ ဒီးန့ၣ်ခီမုၢ်ကျဲအိၣ်ဒံး, ဝဲဂီၤဟူးနၤ, တဘျီန့ၣ် မိၤဆိဖးဘီသိၣ်န့ၣ် တဲဝဲလံနၤဧၢ, ကဲတၢ်တဲအီၤ ဖျၢၣ်မ့ၣ်အူပာ်ဒဲး လဲၤအ့ၣ်လဲၤနီၢ်စံၣ်က့ၤဘၣ်ဃးလၢတၢ်အုးတၢ်သီၣ်ဝံနါသ့ၣ်ရၢၣ်န့ၣ်ထံၣ်, နီၢ်စံၣ်မဲာ်ယံၤ မၢနီၢ်က့ၤပၢၢ်တုၤလၢက့ၤထီၣ်လၢပှၢ်ယီၤပူၤန့ၣ်, လဲၤဘၣ်ဒဲး လဲၤလဲၤအ့ၣ်က့ၤ လဲၤဖျးဝဲသ့ၣ်သ့ၣ်န့ၣ်, တဲကတၢၢ်န့ၣ် အဖျၢၣ်လဲၤညါဝူ မ့ၢ်လၢသ့ၣ်ခံတနီၤ လၢကီၢ်လါဒ့တနီၤနၤဧၢ, ဖဲတၢ်အုးတၢ်သီၣ်အိၣ်တၢ်လီၢ်သ့ၣ်ရၢၣ်န့ၣ် တကၠီဖိန့ၣ် ပှ့ၤကိးပသူအီၤလံ, ကိးပသူညါန့ၣ် ကလံၤန့ၣ်လီၤကအုလီၤကညီနၤဧၢ ပှၤ ကိးပသူ ကိးပသူန့ၣ် တကၠီဖိန့ၣ် ပှၤဝဲကိးတၢ်န့ၣ် မ့ၢ်ကိးလိာ်သးဒီးဒံၣ်ဒီးဖိဒီးဖိဒီးလံၤသ့ၣ်ညါဘၣ်, ကိးပသူညါ, မ့မ့ၢ်ဖျၢၣ်မ့ၣ်အူန့ၣ် နကွၢ်လၢသ့ၣ်ခံဝၣ်ခံလဲၤမၤညါဂီၤဘီ ဂီၤဘီနၤဧၢ, တၢ်လူၤအ့ၣ်လူၤအ့ၣ်လ့န့ၣ် တဖှဲးဘၣ်ဒီးမၤဝဲတပ့ၢ်လၢၤဘၣ်နၤ, မၤတပျၢ်န့ၣ် က့ၤစ့ၢ်ကီးပသူလံ, က့ၤစ့ၢ်ကီးပသူန့ၣ် ဖျၢၣ်န့ၣ် လဲၤယူၤအ့ၣ်ထွဲဘၣ်ခံန့ၣ် က့ၤစ့ၢ်ထီၣ်လၢပှၢ်ယိၤပူၤန့ၣ် က့ၤစ့ၢ်ဒီးက့ၤစ့ၢ်, က့ၤစ့ၢ်ဒီးက့ၤစ့ၢ်, ပှၢ်ကလုၢ်သီၣ်ဖးဒိၣ်က့နၤ, က့ၤသီၣ်ထီၣ်ယံာ်ထီၣ် ယံာ်ထီၣ်ယံာ်ထီၣ်တပျၢ်ဖိန့ၣ် ကလုၢ်သီၣ်တဒၢမးက့လီၤနၤ. တုၤလၢကလုၢ်သီၣ်တဒၢလီၤဒီး မိၤဆိဖးဘီၣ်သိၣ်န့ၣ် ကနၣ်ထံဒီးတၢ်ဖဲန့ၣ်တပျၢ်ဖိန့ၣ် ကအိၣ်ဝဲ 15 ပနံးဒီးဖဲန့ၣ်နၤ, ကွၢ်ဝဲတၢ်က့ၤယၢလီၤမၢ်လံဒီး တသီၣ်တသဲလၢၤဘၣ်ဒီး တၢ်က့ၤလၢပှၢ်ယိၤပူၤဒီးဖးယံာ်လံ. တဘျီန့ၣ် မိၤဆိဖးဘီၣ်သိၣ်န့ၣ် ကိးက့ၤဝဲဖျၢၣ်မ့ၣ်အူန့ၣ်, ကိးက့ၤဝဲဖျၢၣ်မ့ၣ်အူန့ၣ် တပျၢ်ဖိန့ၣ်န့ၣ် အတၢ်ဟဲက့ၤပၢၢ်လံ, ဟဲက့ၤပၢၢ်ဝဲတၢ်ပာ်ဖီန့ၣ် ယူၤဝဲဝးပူၤန့ၣ် ခံထံၣ်သၢထံၣ်, မိၤဆိဖးဘီၣ်သိၣ်န့ၣ် အူပျၢ်ယီၤန့ၣ် အတၢ်လီၤစံညါတြၤ ဟဲက့ၤလီၤတဲဖဲကညါသးပူၤန့ၣ် သ့ၣ်လၣ်အူလဲၤလဲၤနၤန့ၣ်, အိၣ်နၤမ့ၢ်ဘၣ်ဃးလၢအသ့ၣ်ခိၣ်ဒီးပှၤမၤတၢ်ဖိသ့ၣ်တဖၣ်န့ၣ် လီၤက့ၤတဲာ်ကညါထၢၣ် သးတဖိညါ အိၣ်နၤ တဘျီဒီးမ့ၢ်ဘၣ်ဃးလၢ ကၠီကပၢၤဒီးတထံၣ်ဘၣ်တၢ်ကဲနီတဘျီယံၤဘၣ်, ထံၣ်ဝဲဒၣ်မိၤဆိဖးဘီၣ်သိၣ်န့ၣ် မၤကဲဒၣ်သ့ၣ်လၣ်သ့ၣ်န့ၣ်လၢ ပကတဲမး ဖျၢၣ်မ့ၣ်အူအတၢ်ဟဲက့ၤလီၤတဲာ်တလီၤမုာ်မး ယထံၣ်ဘၣ်နီတဘျီဘၣ်. ဝ့ၢ်ခါကပျၢ်န့ၣ် ကွၢ်ဒီးမဲာ်သၣ်ချံကျိၣ်ကိးပူၤ အိးထီၣ်မးဆိကမိၣ်ထီၣ်တၢ်လၢသး မိၤဆိဖးဘီၣ်သိၣ်အဖးဖျဲးညါမုၢ်, မ့ၢ်အဝဲမၤဝဲတၢ်တခါန့ၣ် မ့ၢ်ကိးဝဲဒၣ်အမံၤသၣ်ကလဲၣ်နၤ, တၢ်မ့ၢ်အိၣ်လီၤသးပူၤဃဲ တဘျီအဝဲနံၤထီၣ်က့ၤန့ၣ် တစဲးဖိတစဲးဖိ ဘၣ်မနုၤသ့ၣ်ညါလၢမိၤဆိဖးဘီၣ်သိၣ်တၢ်ကူၣ်ဘၣ်ကူၣ်သ့အိၣ်ယဲဒီး ဘီၣ်သိၣ်ဝံနၤတဒုဒီး မၤကၣ်က့ၤအကဘၣ်န့ၢ်တၢ်ဟီနၤဧၢ တၢ်မုၢ်လီၤဆီဒၣ်တၢ်လၢ အဝဲဒၣ်ကၠီဖိဒီးန့ၣ် ဖံဘၣ်ခိၣ်န့ၣ် တၢ်တွဲတၢ်ဝၤတၢ်ဒီး တမ့ၢ်လၢအနးထဲန့ၣ်ဘၣ် တၢ်ထိးပျိးတၢ်သွံၣ်လၢဝဲဂီၤဂီၤကိၢ်ကိၢ်န့ၣ်, မိၤဆိဖးဘီၣ်သိၣ်တၢ်တဲ ကဲသ့ၣ်ခိၣ်ပုၢ်သ့ၣ်ဝဲၢ်သ့ၣ်, ဖိဒိၣ် ဘၣ်ဒိဘၣ်ထံးအိၣ်တဂၤယါ, အဝဲတဲဘၣ်ဒိဘၣ်ထံးအိၣ်နီတဂၤဘၣ်နၤဧၢ, တၢ်မုၢ်လၢန့ၣ်တဂၤဒီးမၤသးကွၢ်ကိၢ်ကိၢ်ဖးနၤ, ဖျီတၢ်တဲအီၤကၠီ ဘၣ်ဒိဖးနၤညါယါ နၤဘၣ်နၤဘၣ်တဲဝဲဒၣ်, ဂ့ၤလၢလၢပှၤခးစၢၤနဝၤတဲဝဲ, မ့ၢ်တခးစၢၤဒီးပှၢ်အ့ၣ်လီၤဖံဘီၣ်ခိၣ်ဒီးသံအီၤဒီး, ပှၤကွၢ်တၢ်ပူၤလီၢ်ပတဲ အတၢ်ထိးဘျီနီၤ မိၤဆိဖးဘီၣ်သိၣ်တၢ်တဲ ပကဲလီၤဒီးဘၣ်နီတမံၤဘၣ် ထါမတၤအံၤစဖျဲလဲၣ် ပိာ်ခွါထိးဃံၣ် ပထိးဃံၣ်လၢညါမးထိးဘျီလဲၣ်ဒိးန့ၣ်ဒ်ဒီး န့ၣ် တဘျီန့ၣ်တဲနံၤတဲအ့တဲသကိးပျဲတၢ်ဖဲန့ၣ်နံၤနူနူတပျၢ်ဖိ, အသ့ၣ်ခိၣ်တဲအီၤမ့ၢ်ဘၣ်တၢ်တဲအီၤ, ပုၢ်ဒ့ တၢ်ဘှ့ၣ်တၢ်ဘှီၣ်ယဘီၣ်ဒီး တၢ်တဖှဲးန့ၣ်ဟဲက့ၤလီၤပျးလဲၣ်နၤနီၤ, ယဆိကမိၣ်ဒီးတဟဲက့ၤလၢၤဘၣ် ဒီးသုမ့ၢ်ဘၣ်သးမံဆိဒီးမံဆိသ့ၣ်တဝဲ သးကခိးကွၢ်ဆိဘၣ်စၢၤကျဲ, ဘူးထီၣ်လၢမုၢ်ကဝါထီၣ်မးဒီး သးကမံက့ၤတၢ်တဲအီၤ တဘျီန့ၣ်နၤတီၢ်လီၤနၤမံယၤမံ, မိၤဆိဖးဘီၣ်သိၣ်န့ၣ်အိၣ်ခိး, အိၣ်ခိးတပျၢ်ဖိန့ၣ် တၢ်တဲကဘၣ်လၢဂီၤခီ 3 နၣ်ရံၣ်ဘျဲၣ်ဘျဲၣ် ဘူးဒီး 4 နၣ်ရံၣ်လီၤဒီး, မိၤဆိဖးဘီၣ်သိၣ်န့ၣ်ကွၢ်တၢ်လီၤတိၢ်လီၤဆီတဘျီန့ၣ် ဖးပျဲၢ်တီၢ်လီၤဒီးမံညါယဲနၤ, မံ, မံမံမုၢ်ဝါထီၣ်ပံလ့ပံလီၤဒီး ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်သ့ၣ်ကံန့ၣ်ဂဲၤထၢၣ်ဖီအီၣ်တ့ၤအီၣ်တၢ်လံ, နဂဲၤဆၢထၢၣ်ဖီအီၣ်တ့ၤအီၣ်တၢ်ဝံၤဘျီန့ၣ်န့ၣ် တၢ်တဲဝဲဒၣ် ကိးထၢလီၤက့ၤသးတကူၣ်သ့ၣ်န့ၣ် မုၢ်ဝါထီၣ်လၢကစၢၢ်ချၢန့ၣ် ဂီၤဂီၤဂီၤ မုၢ်ယဲၤလၢလီၤဘီဘီနၤဧၢ, တဘျီန့ၣ်တုၤလၢအီၣ်ဝဲမ့ၤအီၣ်ဝဲထံဝံၤလီၤဒီး ကဘၣ်လၢ 7 နၣ်ရံၣ် ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်က့ၤ, တဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ဘၣ် ထၢၣ်ဖိမီၤဖိ ကျိဖိဝၣ်ဖိ လ့ၣ်ဖိကျီၢ်ဖိပနၢ်ဖိလံ, တဘျီန့ၣ် တၢ်တဲအဝဲကွၢ်ဖဲမနၤကီးခးဝဲဒၣ်တၢ်လီၤတဲာ်သ့ၣ်န့ၣ်, လဲၤကွၢ်ဝဲဒၣ်န့ၣ် အတၢ်န့ၣ်ဃ့ထးဒ့ဒီး အတၢ်ခိၣ်သၣ်ဃံဆူၣ်န့ၣ် ဖုရူရူဖးရါရါ ခိၣ်သၣ်ဃံဆူၣ်ဟဲဒ်သိးလၢပှၤကညီယဲၢ်မ့ၢ်တဲန့ၣ်, ဒီးမဲာ်သၣ်မဲာ်နါဒီးကၠိခီၣ်လီၤဃာ်လၢတၢ်အၢ မ့ၢ်မဲာ်သၣ်ဘ့ၣ်န့ၣ် ပှၤကညီဝဲတကျီၢ်ဃီန့ၣ် တၢ်လီၤဃာ် ပှၤသးပှၢ်ဒ်သိးပှၤဝံပှၤနါတၢ်ယိးတၢ်ပျဲတၢ်လီၤဃာ်ယဲန့ၣ်, လၢမဲာ်သၣ်ချံခံလီၤန့ၣ် ကဲဒိကိန့ၣ် ပြံဘၣ် သံနာ်က့သ့ၣ်တၢ်တဘ့ၣ်ဘၣ် အတၢ်အိၣ်ညါဂီၤဟူၣ်န့ၣ်, တဘျီမိၤဆိဖးဘီၣ်သိၣ်တၢ်တဲအီၤကဲကဲ, ဝံၤဒ့သ့ၣ်, သ့ၣ်ခိၣ်, ပကပာ်ဖှိၣ်က့ၤတၢ်သ့ၣ်တရၢယၤကၠိဒံးဝဲ, ပှၤဟးလူၤထၢၣ်ဖိ နၤထၢၣ်ဖိ ယၤထၢၣ်ဖိန့ၣ် ကွၢ်နၤပၠးယၤတၢ်ကိးညါဒု 20 ဘျဲၣ်ယဲၢ် ဝံၤသ့ၣ်ခိၣ်တဲဝဲဒီးတၢ်သ့ၣ်တရၢအါရၤလံ, မနၤကီးတဘၣ်ယၤခးလဲၤလိဒီးလီၤတဲာ်သံလီၤတဲာ်သံနာ်က့သ့ၣ်ဘၣ်ယၤ ဒ်ယဒ်အါထီၣ်ဖဲလဲၣ်နၤ, ဝံၤတၢ်သ့ၣ်တရၢဒုး ထံၣ်ဘၣ်နီတဘျီဘျီဘၣ်နၤ, မိၤဆိဖးဘီၣ်သိၣ်တၢ်တဲအီၤသ့ၣ်ခိၣ် တၢ်လၢခ့ပူၤလၢပှၢ်ပူၤန့ၣ်, တၢ်လၢနတထံၣ်ဘၣ်ဘၣ်န့ၣ် အိၣ်ဒံးဒီဒူၣ်ဒံးတၢ်တဲအီၤ တဘျီန့ၣ် အဝဲသ့ၣ်န့ၣ် တဲသကိးဖဲန့ၣ် ဖၠၣ်ဖိန့ၣ် ဒွဲၣ်ထီၣ်က့ၤဝဲနၤ, တုၤလၢဒွဲၣ်ထီၣ်က့ၤဝဲလီၤန့ၣ် အဝဲသ့ၣ်ဒၢးထီၣ်ကဒီးလ့ၣ်ဒီး, ဒၢးထီၣ်ကဒီးလ့ၣ်ဒီးန့ၣ် ပှၤပျဲၢ်လွဲၢ်ဒီးဆူညါနၤ, ပှၤဒွဲၣ်ထီၣ်လ့ၣ်န့ၣ် တၢ်တွဲဒၣ်လ့ၣ်ကျိၤလ့ၣ်ကျိၤလီၢ်လံၤလၢညါယဲလီၤ, အခါန့ၣ် အါတက့ၢ်လၢပှၤဟးက့ၤဝဲလၢခီၣ်, လၢညါန့ၣ် လ့ၣ်ကျိၤန့ၣ်အိၣ် ဘၣ်ဆၣ်သနာ်က့န့ၣ် တၢ်ခဲထီၣ်နီၣ်ဧိၤမံၤဟဲထီၣ်လံ တၢ်မ့ၢ်တမ့ၢ်လၢ ပကတဲမၤသ့ဖးဒိၣ်ဝၣ်ဖးဒိၣ်ထီၣ်က့ၤက့ၤယဲန့ၣ် တမ့ၢ်ယဲဘၣ်, ကျဲဒ်နလဲၤသ့လီၤမးလ့ၣ်ကျိၤန့ၣ်, တဘျီန့ၣ် အဝဲသ့ၣ်န့ၣ်လွဲၢ်န့ၣ်, အဝဲသ့ၣ်လွဲၢ် လွဲၢ်လွဲၢ်န့ၣ် တဲသကိးပၠးတၢ်နံၤနူၤ နံၤနူၤနံၤနူၤနၤဧၢ, တဘျီန့ၣ် အဝဲလွဲၢ် လွဲၢ်လွဲၢ်တၢ်ဘၢၣ်စၢၤန့ၣ် တၢ်တွဲဒၣ်, အီနၤ ထိးမံၤတဒုန့ၣ် ဟဲစံၣ်တဖိလၢတၢ်ဘၢၣ်စၢၤန့ၣ် ဖဲလဲၣ်သ့ၣ်ညါဘၣ် ထိးမံၤတဒုန့ၣ် ဖးဒိၣ်ညါကဲ, ဟဲစံၣ်တဖိန့ၣ် တၢ်တွဲလိၤလၢပှၤနီၣ်လ့ၣ်သ့ၣ်တဖၣ်န့ၣ်အိၣ်န့ၣ်ဒီး, ဖါစတံထံၣ်ဒီး ထိးမံၤ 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 ဘၣ်ပိ ဘၣ်ပိတဝဲ, တဲကတၢၢ်န့ၣ် ပှၤကျိပာ်အိၣ်ထီၣ်န့ၣ်နၤ ကျိပာ်အိၣ်ထီၣ်ဖဲန့ၣ် ထံၣ်ဃီန့ၣ် ထိးမံၤတဒုန့ၣ် တၢ်ဟဲတခါန့ၣ် တဘူးတယံၤဘၣ် လၢန့ၣ်သ့ၣ်ခိၣ်နၢ်က့သ့ၣ်အံၤဘၣ်ဒီး စုနၢ်က့သ့ၣ်ဒ် ဆိယံၤဘၣ်နၤဧၢ, ဘၣ်ဖဲခိၣ်တ့ဖဲခိၣ်သဒိပှၢ်န့ၣ် ဝဲလီၤဃံညါပရူန့ၣ် နတကံၢ်တရိၤသးလၢဟီၣ်ခိၣ်န့ၣ် ကွၢ်ဒီးဂ့ၤ, အတၢ်သံဝဲဖဲန့ၣ်ထံၣ်ဃီနၤ တဘျီန့ၣ် မိၤဆိဖါဘီၣ်သိၣ်တၢ်တဲအီၤ ဖျီသ့ၣ်ခိၣ်, ကဲထီၣ်တဝဲ, အကဲထီၣ်ဝဲသ့တဝဲ ဘၣ်ဒီးပစုသၣ်အံၤဒီး ယၢထီၣ်ဝဲလဲၣ်တဝဲ, မိၤဆိဖါဘီၣ်သိၣ်နံၤထီၣ်ကမူၣ်ကမူၣ် ကဲကဲကဲ ကၠီထီၣ်လ့ၣ်ပူၤ ကၠီထီၣ်လ့ၣ်ပူၤတဝဲဒၣ်, အဃိန့ၣ် ပလဲၤမ့ၢ်တုၤလၢထံလီၤဆူဖဲန့ၣ် နကပာ်မး, ဒ်လဲၣ်ဒ်လဲၣ်ဂ့ၤဒီး ထံလီၤဆူဒုး ကဘၣ်လဲၤဒံးတဘျုးနၣ်ရံၣ်ညါ ကဘၣ်လၢမူထူမူဃ့ၢ်ညါဒီး န့ၣ် တဘျီန့ၣ် ပာ်ထီၣ်ဝဲဝံၤန့ၣ် ဖါပျဲၢ်လွဲၤဒီးဆူညါနၤဧၢ, ဖါပျဲၢ်လွဲၤဒီးလွဲၤ, လွဲၤဒီးလၢကျဲန့ၣ် ပှၢ်လဲၤထံၣ်ဒီးန့ၣ် တၢ်တွဲဖီသ့ၣ်မတၤန့ၣ် အိၣ်ကလုာ်ကလုာ်နၤ, ဖီန့ၣ်တမ့ၢ်လၢဖီယုာ်ဘၣ် ပၢ်ဒီးဖီတၢ်စုအဝါဒီးအိၣ်, အဂီၤဘီၣ်ဒီးအိၣ်နၤဧၢ, ပဒီးကၠီကပ့ၤဖိသ့ၣ်မတၤဖဲတၢ်ဘၢၣ်စၢၤန့ၣ် မ့ၢ်ဘၣ်ဃးလၢထိၣ်ကိးဒီမိၢ်ဖါသ့ၣ်န့ၣ် အိၣ်ညါတဘျုးတိၤညါယူၤညါတစှၤဘ့ၣ်ဘၣ်လၢသ့ၣ်ခံန့ၣ်, ကွၢ်ဒီးလၢနကပၤန့ၣ် ပှၢ်တၢ်အၢတၢ်သီၣ်န့ၣ် ကိးညါဟူဝါ ဟူဝါ ထံၣ်ပှၤကူပှၤကညီဟဲလီၤဒီး အဝဲသ့ၣ်န့ၣ် ကတၢၢ်ထီၣ်ယလီၤနၤဧၢ, ကွၢ်ဒီးလၢဝဲတကပၤန့ၣ် ပှၢ်ထိၣ်ဖိလွံၢ်ဖိထိၣ်မံၤဆီမံၤဒီး တဘျုးညါက့နၤ, ကွၢ်တၢ်လီၢ်ဖဲတခွဲတခွါဒီး မ့ၢ်ဘၣ်ဃးဆၣ်ဖိကီၢ်ဖိဒီးတၢ်ပီနၤတၢ်တဲဝဲ, တဘျီလဲၤဒီးဖဲဆူညါတကုာ်န့ၣ်, လဲၤဒီးဖဲန့ၣ်တကုာ်န့ၣ် ပှၢ်ဘၣ်ဒီးလၢသ့ၣ်တီၣ်ဝၣ်တီၣ်နၤဧၢ, တၢ်လီၢ်ဖဲန့ၣ်တတီၤန့ၣ် တၢ်တဲဝဲသ့ၣ်တီၣ်ဧါတတီၣ်ဧါန့ၣ် နကွၢ်တၢ်မုၢ်တၢ်ကပီၤ မၤဆဲးလီၤကပီၤက့ၤဖျါန့ၣ်န့ၣ်တီၤလ့ၣ်တီၤလီၤ, တၢ်မုၢ်အလ့ၣ်ကျိၤန့ၣ် တၢ်တဲဝဲလၢညါအလီၢ်လံၤဖီဃးန့ၣ်ဒီး နီၣ်ထီၣ်မနၤထီၣ်, လၢတၢ်ဘၢၣ်စၢၤန့ၣ်ဒီး သ့ၣ်ဂံၢ်ဒီးလီၤကစဲးဘၣ်လၢန့ၣ်တဘိဘိ အဒိၣ်အတအိၣ် အဆံးတအိၣ်နၤဧၢ, မိၤဆိဖါဘီၣ်သိၣ်တၢ်တဲအီၤ လဲၤလဲၤလဲၤကစီၤကစီၤနီၤ တၢ်တဲအီၤသ့ၣ်ခိၣ်သ့ၣ်ဧၢ, ဝံသ့ၣ်ဝဲသ့ၣ် နီၣ်လ့ၣ်န့ၣ် နီၣ်ကွၢ်နီၣ်ကွၢ်နီၤ တဘျီန့ၣ်ဘျီန့ၣ် အဝဲပှၤနီၣ်လ့ၣ်အဖိသၣ်န့ၣ် အၢဒၣ်တဝဲ တဘျီန့ၣ်လွဲၤဒီးလွဲၤ, လွဲၤဒီးဖဲန့ၣ်တကုာ်န့ၣ် ပှၤတၢ်တဲဝဲဒၣ် လ့ၣ်န့ၣ်တၢ်တဲဝဲလၢတၢ်လီၢ်ခံကတၢၢ်တခိၣ်န့ၣ်နၤဧၢ, တကၠီၣ်ဖိန့ၣ် ပှၤနီၣ်လ့ၣ်ဖိန့ၣ် ကိာ်ပူၤသ့ၣ် ကိာ်ပူၤန့ၣ် မ့ၢ်ဘၣ်ဃးလၢအကျီၢ်ပနၢ်ခံဒ်န့ၣ် ကိးနၤမး ပှၤအတၢ်ပျံၤတၢ်နၤဧၢ, ဟဲစံၣ်တဖိဝဲဒၣ်မဲာ်ညါန့ၣ် ကျီၢ်ခံဒ်န့ၣ် လၢအဂံၢ်အဘါအိၣ်အသိးန့ၣ် ပှၤတၢ်တဲဝဲစံၣ်တမူန့ၣ်နၤ, ဟဲက့ၤစံၣ်ဒိၣ်မဲာ်ညါန့ၣ် ကျူကျူဒူကျူဒူကျူဝ့ၢ်, ပှၤသ့ၣ်ရ့ၣ်မိၤဆိဖါဘီၣ်သိၣ်ထံၣ်န့ၣ် ပျဲကျဲပျဲကျဲတဝဲ, ပှၤပျဲဘူးတချုးဘၣ်ဒီး ပှၤတၢ်ဟဲက့ၤစံၣ်ညါ ကျီၢ်ဒ်န့ၣ် ကိးကီၢ်ပနၢ်တဝဲ ကိးပသူကိးပတီၤနၤဧၢ, တဘျီန့ၣ်ကွၢ်လၢ ပှၤနီၣ်လ့ၣ်ဖိကစၢ်န့ၣ် အ့ၣ်ဒီးဂုၢ်ဖးဒိၣ်တဘိန့ၣ် တပြံဂုၢ်ဖးဒိၣ်ဘၣ်, နဲသိးဝဲပှၤကညီခီၣ်က့ၣ်ဒုၣ်ဒီတဘိန့ၣ် ဝ့ၢ်ဖးထီနၤဧၢဒၣ်တဝဲဒၣ်, အဝဲဘၣ်ဒီးတၢ်န့ၣ် ကထိၣ်လီၤတဲာ်သးလီၤဒီး ကဖျီၣ်လီၤဝဲဒၣ်ပှၤနီၣ်လ့ၣ်ဖိတဂၤန့ၣ်, မ့မ့ၢ်လၢကျီၢ်ဒီး အဝဲနၢဘၣ်ဝဲဒၣ်ဆၣ်ဖိကီၢ်ဖိအကၠိယဲၢ်န့ၣ် အကျီၢ်နာ်က့သ့ၣ်န့ၣ် အဝဲနၢဘၣ်တၢ်ညါ အဝဲပျံၤလီၤန့ၣ် စံၣ်တမူက့ၤန့ၣ်နၤဧၢ ပှၤတၢ်တဲမ့ၢ်ဘၣ်ဃးလၢကၠီဖိန့ၣ်ကွၢ်ဧၢ တၢ်ဟဲက့ၤဖၠးဖဲမဲာ်ညါန့ၣ် ကညိတဖိဝဲဖဲလ့ၣ်န့ၣ် ညိတချုးဒီးလ့ၣ်ဘျၢတခိၣ်န့ၣ် အတၢ်လဲၤဖျဲၣ် ညိဒ်လီၤတၢ်ညါဖဲကီၢ်လီၤဒ်ဘျး, ပှၤညိတချုးဒီး တဘျီန့ၣ်သ့ၣ်ခိၣ်မနၤခိၣ်သ့ၣ်ကွၢ်ဒီးဧၢ, တဘျီန့ၣ်လ့ၣ်န့ၣ် အတၢ်လဲၤယုၤလၢတၢ်မဲာ်ညါ မ့မ့ၢ်လၢမိၤဆိဖါဘီၣ်သိၣ်န့ၣ် အိၣ်ဝဲဖဲတၢ်မဲာ်ညါလ့ၣ်တၢတၢကတၢၢ်တခိၣ်န့ၣ်, တၢ်ဟဲက့ၤစံၣ်ဒီးဘူးဒီးဘူးဒီး မိၤဆိဖါဘီၣ်သိၣ်န့ၣ် ပာ်လီၤဝဲကျိလံ, လၢပာ်လီၤအကျိန့ၣ် တၢ်တဲညိတဖိထီၣ်ဝဲန့ၣ်နၤ ဖဲလ့ၣ်ပူၤန့ၣ် ညိန့ၣ် တၢ်တဲဒၣ်လၢဖးကဘၢးနာ်က့သ့ၣ်ဂ့ၤဒ် ဖးကပၢၤနာ်က့သ့ၣ်ဂ့ၤဒ်, ပှၤဝဲန့ၣ် ပှၤဖျဲၣ်ပှၤဆှါယ့ၢ်လၢနၤဧၢ ပှၤဝဲန့ၣ်, ပာ်လီၤဝဲကျိန့ၣ် ဖးပျဲညိတဖိပျၢ်ဝဲဒၣ်မိၤဆိဖါဘီၣ်သိၣ်အခံန့ၣ်, ပှၤလၢမိၤဆိဖါဘီၣ်သိၣ်ညိထီၣ်ဖဲလ့ၣ်ပူၤန့ၣ် ညိပီချုးလီၤ, ဖးကဘၢးန့ၣ်ညိပီချုးညါနၤ ထီၣ်တုၤဝဲလ့ၣ်ပူၤလီၤန့ၣ်, မ့မ့ၢ်လၢမိၤဆိဖါဘီၣ်သိၣ်ဒီး ပှၤကရီထ့ဝဲလ့ၣ်သ့ၣ်တဖၣ်န့ၣ်အခိၣ်န့ၣ် ပှၤကျီၢ်တၢ်ဒီးပျံၤတၢ်ဒီးဖုးတၢ် မိၤဆိဖါဘီၣ်သိၣ်ဘၣ်ယီယၤပှၤတဃဲးနၤ ပှၤမ့မ့ၢ်ဘၣ်ဃးလၢ ဖးကပၢၤန့ၣ်တၢ်တဲ ဖးကပၢၤန့ၣ်တၢ်တဲဝဲဒၣ်, ဝ့ၢ်လ့ၣ်န့ၣ်တဂၤဒီး မဲာ်သၣ်လီၤသံလီၤဝါတကဲလံဒီး ဂုၢ်ဖးဒိၣ်ဘ့နၤဧၢ ဂုၢ်ဖးဒိၣ်ဘ့လီၤပျဲၢ် နတဘျီန့ၣ် လၢအယီၢ်ဒဲလၢန့ၣ် အိၣ်တဒီး, ပှၤဖးကပၢၤန့ၣ် ထုးထီၣ်ဝဲဒီးတၢ်အူတၢ်ပီလၢညါဖးတံၢ်တဂၤန့ၣ် ဟ့ၣ်တ့ၢ်အီၤန့ၣ်, လၢထုးန့ၣ်တၢ်တဲဝဲဒၣ် ပှၤဂုၢ်တဘိန့ၣ် ခိၣ်သၣ်ဃံန့ၣ် ဖးပျဲၢ်တုၤလီၤဝဲ ထူထူထူ, ဘၣ်တထံၣ်ထံၣ် တဘၣ်တထံၣ်နၤဧၢ တၢ်လ့ၣ်န့ၣ် တၢ်လဲၤပၠးကျဲန့ၣ် ကျူကျူကျါကျါ ကျူကျူကျါကျါနၤဧၢ, လၢန့ၣ် မိၤဆိဖါဘီၣ်သိၣ်န့ၣ် တၢ်တဲဝဲဒၣ် အမၤကၢ်လီၤဝဲလၢန့ၣ် ထဲဝဲလ့ၣ်န့ၣ် အတၢ်န့ၢ်က့ၤကယီကယီန့ၣ် အတၢ်ကၢ်လီၤဝဲကဘိကဘိကဘိနၤဧၢ, ပှၤလၢန့ၣ်ဂုၢ်ဖးဒိၣ်တဘိန့ၣ် နာ်က့သ့ၣ်တၢ်တဲဝဲဒၣ်ဂံၢ်ဆူၣ်ပှၤတလၢနၤ, ဂဲၤပျုၢ်ပှၤတၢ်န့ၣ် ပှၤဖီၣ်ခိၣ်သၣ်ဃံတချုး, တဘျီန့ၣ် ပှၤဖးကပၢၤနာ်က့သ့ၣ်ဂ့ၤဒ်, ပှၤဆဲးလၢခိၣ်သၣ်ဃံန့ၣ် တဘၣ်ကိးထံၣ်ဒဲးဘၣ်, ဘၣ်လဲၤတလ့ၤလ့ၤတပျၢ်ပျၢ်ယဲန့ၣ် တၢ်တသံဒီး, ဆဲးလီၤဖဲမိၢ်ပှၢ်လိၤန့ၣ် ဖဲတကျီၤတကျီၤန့ၣ် ဆဲးညါကၠီကၠီကၠီ, တ တဘျီန့ၣ် ဂုၢ်ဖးဒိၣ်တဘိန့ၣ် ဘၣ်ဒီးလၢကျိၤလၢကျါန့ၣ် ကသူၣ်အ့န့ ကသးအ့န့ထီၣ်တၢ်က့ တစိၢ်ဖိန့ၣ် အါထီၣ်ကိးပူၤဖးလဲၢ်န့ၣ် ကလၤဝဲဒၣ်ကအ့ၣ်ဝဲဒၣ်ဖးကပၢၤ, ပှၤဖးကပၢၤန့ၣ် စီၣ်လၢန့ၣ်တထံၣ်လၢတထံၣ် တဘၣ်ယီၢ်နၤဧၢ, တဘျီန့ၣ် မိၤဆိဖးဘီၣ်သိၣ်န့ၣ် တၢ်တဲဝဲဒၣ်မၤပတုာ်ဝဲလ့ၣ်န့ၣ် ပတုာ်လံဧါ ပတုာ်လံန့ၣ် ကၢတ့ၢ်ဃာ်ဝဲအကျီၢ်ပနၢ်ဃဲ ဒ်သိးတၢ်သုတပျံၤဘၣ်တစံၣ်တမူလီၤတဂ့ၤအဂီၢ်န့ၣ်, ဘံဘၣ်လၢကကျၢၤဝံၤန့ၣ် ဟဲက့ၤထီၣ်ညိဒီးလၢလ့ၣ်ပူၤန့ၣ် လၢက့ၤထီၣ်ညိလ့ၣ်ပူၤန့ၣ် ဖျီတၢ်တဲအီၤဖိဒိၣ်, ဝဲဒၣ်ဝဲဖါတံၢ် မၤစၢၤဒံး မၤစၢၤဒံး, ဝဲလၢန့ၣ် တဂၤန့ၣ် မဲာ်ကစၢ်ကထီၣ်ပှဲၢ်လီၤ. ဘျီန့ၣ် မိၤဆိဖးဘီၣ်သိၣ်န့ၣ် လဲၤတၢ်ဖိဃီပြူပြူပြူန့ၣ် ထၢထီၣ်ဝဲဒီးန့ၣ် ထဲးလီၤဖဲဘီၣ်သိၣ်ဝဲဒၣ် ဂုၢ်ဖးဒိၣ်တဘိန့ၣ် လီၤန့ၣ် ကၠီကၠီကၠီ ပှၤဂုၢ်နာ်က့သ့ၣ်တၢ်တဲဝဲဒၣ်, ဘံလီၤန့ၣ် တၢ်တဲအဆူၣ်အတဆူၣ်န့ၣ် နၢ်ဟူလၢပှၤတဲမး, ဘံနၤတၢ်တဲတလီၤဆီဒီး စဲးဘ့ကါလီၤစၢၤန့ၣ်ဒီတခိၣ်ဘၣ် အဂ့ၢ်န့ၣ်တမီၢ်န့ၣ်ညါ ပှၤ မိၤဆိဖးဘီၣ်သိၣ်န့ၣ် ကကုၢ်ဒီးကုၢ်တန့ၢ်ဘၣ်နၤ, အဝဲထုးဒီးအဝဲက့ၤပုၢ်န့ၣ်ဒၣ်ဒီပယီၤဒ့လိာ်ဃဲ, လူၤဖီၣ်ဝဲဒၣ်ဂုၢ်တဘိန့ၣ် ခိၣ်သၣ်ဃံန့ၣ် လၢဖီၣ်ချုးလၢအချုးလံန့ၣ် ညွၤန့ၣ်, ပှၤဆီတံၢ်လီၤဖဲလ့ၣ်ပူၤနၤဧၢ, ဆီတံၢ်လီၤစုခံကပၤန့ၣ် ပှၤတၢ်ဂဲၤပျုၢ်ဘၣ်တၢ်န့ၣ် ဘိဘိကတပျး ဘိဘိတပျးနၤဧၢ, ဝဲဖိဒိၣ်, ဝဲဒၣ်ဝဲသွဲၣ်တဲာ်ကိးဘိ သွဲၣ်တဲာ်ခိၣ်သၣ်ဃံန့ၣ် ကျီတီၤခိၣ်သၣ်ဃံန့ၣ်, ပှၤလၢနဂၤဟဲတၢ်တဲအီၤဖါတံၢ်, ဖီၣ်မ့ၢ်ဃ့နီၤတၢ်တဲအီၤ, ကကုယဘၣ်သးလၢယမ့ၢ်ကျီဒီးယမ့ၢ်ကမုၢ်ဒုယန့ၣ်, ကဘၣ်ဒီးလၢနစုဒီး, တဲတဲကမၤမ့ၢ်ဖျဲၣ်အီၤဒၣ်ဝဲလၢန့ၣ်တဂၤဒီး ဃံကၢ်ကွဲကၢ်လၢာ်လီၤသ့နၤ, ပှၤတဘျီန့ၣ် တၢ်တဲဝဲကၠီကပၢၤနီၢ်ကစၢ်ဒ်တမၤယံာ်မၤနီၢ်သးဘၣ်, မိၤဆိဖးဘီၣ်သိၣ်ဖီၣ်ဃံးလီၤလၢကလံၤလီၤလၢခီၣ်လ့ၣ်မိၢ်န့ၣ်, ပှၤခိၣ်သၣ်ဃံန့ၣ် တၢ်တဲဃိးအံၤတန့ၢ်ဒိၣ်လံနၤ တၢ်ဘၣ်ဒိဘၣ်ထံးထီၣ်ဖးဒိၣ်ညါလံ, တဘျီန့ၣ် တၢ်သွဲၣ်လီၤဖဲခိၣ် ကိးကျၢၢ်ခံဒီးကိးကျၢၢ်ခံန့ၣ် ကိာ်ဘိန့ၣ် ပြး ဝဲဂုၢ်တဘိန့ၣ် ကိာ်ဘိသီၣ်တဲာ်ထုးနၤ, သီၣ်တဲာ်ထုးန့ၣ်, မိၤဆိဖးဘီၣ်သိၣ်ကူးဝံၤလီၤခိၣ်သၣ်ဃံဖဲ လ့ၣ်ခီၣ်ထံးန့ၣ် ပူၤဝဲခီလီၤဒ့န့ၣ်, ပှၤတဘျီန့ၣ် မ့ၢ်ဘၣ်ဃးလၢဂုၢ်တဘိန့ၣ်ကသ့ၣ် တၢ်တဲအသံန့ၣ်ကသ့ၣ် တလီၤကစၢ်ဒံးဘၣ်, အခံမဲာ်န့ၣ်ဖျဲဖျိဒံး မ့မ့ၢ်လၢမိၢ်ပှၢ်ဘံတၢ်ဃာ်န့ၣ် ဒ်ကျၢၤမုၢ်ဆူၣ်န့ၣ်နၤ, တဘျီန့ၣ် မိၤဆိဖးဘီၣ်သိၣ်လၢကၠီကပၢၤဟဲန့ၣ် ဂုာ်ကျဲးစၢးကုၢ်ဒီးကုၢ်, ကုၢ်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  ကဘၣ်ဝဲလွံၢ်ပနံးယဲၢ်ပနံးန့ၣ် အတၢ်လီၤစှၤဝဲကယီ ကယီကယီနၤ အခံမဲာ်န့ၣ်ဟိညါဖျိဖျ့ ဖျိဖျ့ဖျါ ပတုၤလၢကုၢ်လီၤဝဲဝံၤလီၤဒီး စၢၤလီၤဖဲကီၢ်လီၤဒဲးနၤ ဘၣ် အတၢ်ဟိညါမျဲၤမျီ မျဲၤမျီ မျဲၤမျီနၤ, ပှၤလၢန့ၣ်တဂၤန့ၣ် ပှၤလၢလီၤသံလီၤဝါလၢဒီး ဖျီတၢ်တဲ ဒိၣ်ဖု, ဟ့, ဘၣ်ဒိဖးနၤညါဒၣ်, ပပပပပ, တၢ်ဂိၤဃံကၢ်ကွဲကၢ်လၢာ်လံဧါဒီးနၤ, ပှၤကစၢ်တၢ်တဲဝဲဒၣ်ဘၣ်ဒိဖးနၤနၤ, မိၤဆိဖးဘီၣ်သိၣ်န့ၣ် ဆဲးကွၢ်ဃဲ ဃဲဃဲ အတၢ်ဘူၣ်ဂ့ၤဒၣ်နၤ လၢဂုၢ်တဘိအံၤတဘံလၢမီလၢာ်ဘၣ်, မ့မ့ၢ်ဘံဖုလၢမီလၢာ်ဒီးဘၣ်ဒီး ယကၢ်ခီကၢ်လၢာ်သ့ၣ်ပှၤတဂၤန့ၣ်, တၢ်ဘံန့ၣ် ပှၤလၢကစၢ်မဲာ်ဘှဲၣ် သူၣ်ပျံၤတၢ်သးပျံၤတၢ်နၤဧၢ, တဘျီဒီးတဲကတၢၢ်န့ၣ်, ပှၤသ့ၣ်ခိၣ်တဖှဲးန့ၣ် ကၠီဖိပှၤလၢန့ၣ်တဖှဲးန့ၣ် ဟဲစံၣ်တုၤနၤဧၢ, ဖီလီၤတၢ်တဲအီၤဖုဒ့, မၤသံန့ၢ်လၢအဂုၢ်တဘိန့ၣ်, အနုမီၤဝဲကွၢ်လီၤဒ့န့ၣ်, ဝ့ၢ်ကွၢ်လီၤဂုၢ်တဘိန့ၣ် တပြံဝဲဒၣ်ဂုၢ်ဘၣ်နၤဧၢ, နဲသိးဝဲပိာ်ခွါဘၣ်ဒူဘၣ်ဒဲတဂၤန့ၣ် အခီက့ဒုန့ၣ် ဂုၢ်ဖးဒိၣ်တဘိန့ၣ် နဲနဲန့ၣ်ဘျီဒီး အိၣ်ညါတဖုၣ်ဘၣ်နၤ, ဝ့ၢ်သ့ၣ်ခိၣ်ကွၢ်လီၤ ဒီးဂုၢ်တဘိဒိၣ်တၢ်လံ, ဒီးဂုၢ်ဖးဒိၣ်ဒီးဒိၣ်ယဲဘၣ်ထံၣ်အီၤနီတဘျီဘျီလဲၣ်နၤ, မိၤဆိဖးဘီၣ်သိၣ်တၢ်တဲအီၤတၢ်လၢခ့ပူၤလၢပှၢ်ပူၤ တၢ်လီၢ်စုကၠီၣ်စုကၠီၣ်, တၢ်လီၢ်သ့ၣ်တဖၣ်န့ၣ် ဂုၢ်အိၣ်ဝဲမုာ်မး, အဃိန့ၣ်ဘၣ်ပလီၢ်သူၣ်ပလီၢ်သး, ဂုၢ်န့ၣ်တမ့ၢ်အိၣ်ခဲန့ၣ်ဂုၢ်ဖးဒိၣ်ယဲတကလုာ်ဘၣ်, ဂုၢ်လၢအိၣ်ဒီးအစုၣ်အပျၢ်န့ၣ် အိၣ်ဒံးဘျုးကလုာ်န့ၣ် မ့ၢ်လဲၤဒီးဆူမဲာ်ညါန့ၣ် ပလီၢ်သူၣ်ပလီၢ်သး တၢ်တဲအီၤသ့ၣ်ခိၣ်ဧၢ သ့ၣ်ခိၣ်တၢ်မ့ၢ်ဒ်လဲၣ်ဒ်လဲၣ်လၢဂုၢ်တဘိဒီးဘၣ်မၤဘ့ၣ်ဘၣ်မၤန့ၢ်ဘ့ၣ်တဝဲ, မိၤဆိဖးဘီၣ်သိၣ်တၢ်တဲတလိၣ်မၤဘ့ၣ်လၢၤရံ တၢ်တဲအီၤသ့ၣ်ခိၣ်, လၢန့ၣ်တဂၤန့ၣ် ဆဲးဝဲ ဒီးတဆဲးဖဲန့ၣ် အဖျိတစှၤဆူလၢၤဘၣ် အဘ့ၣ်န့ၣ်ကွၢ်တဂ့ၤလၢၤဘၣ် တၢ်တဲအီၤလိၣ်မၤဃုာ်လၢၤဘၣ်, အဒီး ကဲညီန့ၣ်တမံၤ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 ဒီး နကအိၣ်ဘူးအိၣ်သးဒံးဧါ, နကဆဲးလီၤဒံးဧါ, နသ့ၣ်ခိၣ် ဖုဒ့, မိၤဆိဖးဘီၣ်သိၣ်တၢ်တဲအီၤ ဘၣ်လဲၤဝဲဒီး ဘၣ်လဲၤဆူညါတက့ၢ် ဘၣ်လဲၤဒ်န့ၣ်ကတိၤထံဖိကျိဖဲန့ၣ် တၢ်မၤဒုး ပကလဲၤသ့ဃၢၤလိၤသ့ဃၢၤယီၢ်စဲးဘိ, ပှၤလၢပသၢဂၤကဲကနဲၣ်တၢ်သွံၣ်တၢ်သွဲနၢဆံတပှၢ်တၢၢ်န့ၣ် ပှၤဘိဘိကဘီတအိၣ်အီၤဒီး ကဲကဲက့ၤထီၣ်လၢတဂၤလၢလ့ၣ်ပူၤ တဂၤလၢလ့ၣ်ပူၤ, ဒီးတဲပလီၢ်နသုအသိးန့ၣ်အီၤ, ပလီၢ်သူၣ်ပလီၢ်သးနီၤ တၢ်လီၢ်သ့ၣ်တဖၣ်ဂုၢ်အါရၤမး, က့ၤထီၣ်လၢလ့ၣ်ပူၤ နၤလၢလ့ၣ်ပူၤ ပှၤနီၣ်လ့ၣ်ဖိန့ၣ်ဒုး တၢ်ကိညါလၢစဲးဖိနၤတၢ်တဲဝဲ ဒီးလၢက့ၤလ့ၣ်ကဲထီၣ်လီၤ, တဘျီန့ၣ်လဲၤ လဲၤလဲၤတၢ်ဘၣ်စၢၤန့ၣ် တနီၤနီၤန့ၣ် အိၣ်ဒီးဂုၢ်န့ၣ် လူၤဖျးတၢ်အိၣ်ဒီးတနီၤနၤ, ပှၤဝဲသ့ၣ်န့ၣ် တၢ်တဲဝဲဒၣ် လဲၤလၢန့ၣ် လၢဘၣ်ဒိဘၣ်ထံးကျီၢ်ပနၢ်သ့ၣ်တအိၣ်နီတမံၤယဲၢ်ဘၣ်နၤဧၢ, ထံၣ်ဒုးဂုၢ်ဒီဒူၣ်ညါတဲဝဲ ဂုၢ်လၢအစုၣ်တအိၣ်က့ၤ အစုၣ်တအိၣ်ဘၣ်တအိၣ်က့ၤန့ၣ်, တဘျီန့ၣ်လဲၤ လဲၤလဲၤလဲၤတလၢထီၣ်ဝဲတၢ်လီၢ်တတီၤနီၤဒ် တအိၣ်လၢထံဖိကျိတဘိ တအိၣ်လၢထံဖိကျိဖဲန့ၣ်တဘိဝံၤလီၤန့ၣ် တၢ်တဲမိၤဆိဖးဘီၣ်သိၣ်ဒီး ဖးကပၢၤဒီးပှၤနီၣ်လ့ၣ်ဖိတၢ်န့ၣ် တၢ်လိၤဒုးဂီၤပာ်ဒီး ကဲကနဲၣ်ဂုၢ်ဖးဒိၣ်သွံၣ်န့ၣ်, တဘျီန့ၣ်သ့ဃၢၤက့ၤဝဲစုသ့ဃၢၤဝဲခီၣ် ပှၤသ့ကစီမၤကစီပျၢ်မဲာ်ပျၢ်နါဝဲဝံၤလီၤဒီး ပှၤအိၣ်ဘှံးအသးဖဲန့ၣ်တကၠိဘျီန့ၣ် ပှၤဖါပျဲၢ်ဒၢထီၣ်ကဒီးလ့ၣ်ဒီးဖျီဒီးဆူညါနၤ, တဘျီန့ၣ် အဝဲလွဲတလွဲ, လွဲတလွဲ, လွဲတလွဲနၤ, လွဲလွဲကဘၣ်လၢမုၢ်ထူၣ်မုၢ်ဃ့လီၤ ဖဲန့ၣ်တၢ်တဲဝဲဒၣ်, ကဘၣ်လၢ 1 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 2 နၣ်ရံၣ်န့ၣ်နၤဧၢ, လဲၤတုၤမးလၢထံလီၤဆူတတီၤန့ၣ်နၤ, ဝဲထံလီၤဆူတတီၤန့ၣ်, လီၤဆူန့ၣ် တၢ်တဲဝဲအိၣ်တတီၤခံတီၤန့ၣ် ဆဲးဖးဒ့သးအိၣ်န့ၣ်ခံဘိသၢဘိနၤဧၢ, ပှၤနဘၣ်ကွၢ်ဒီး ဖးထီညါက့ၤနၤ ထံလီၤဆူတတီၤန့ၣ်, လၢထံလီၤဆူခီၣ်ထံးန့ၣ် လ့ဘ့ၣ်ပှၢ်ဖးလဲၢ်ဒီးအိၣ်က့ၤ, ဒီးလ့ဖးဒိၣ်ဒီးလၢၢ်ဖးဒိၣ်ဒီးအိၣ်က့ၤ, လၢထံကျိခံခီယၢ်ပၤန့ၣ် ပှၤဒီးသ့ၣ်တခိၣ်ခိၣ်ဒီးနကွၢ်ဒီးပှ့ၤ, တခိၣ်ခိၣ်ဒီးတပြ့ဘၣ်, လၢအခံန့ၣ်တၢ်တဲဝဲဒၣ် တၢ်အုၣ်အတၢ်သွၣ်ကယူၤပှၢ်, ပှၤကိးညါဝူဝါ, ဝူဝါ, လၢတၢ်ခီၣ်ထံးဒီးတကပၤန့ၣ်, မ့ၢ်ဘၣ်ဃးလၢကၢၢ်နံၤထံးန့ၣ်, မ့ၢ်ဘၣ်ဃးလၢတၢ်ဒိးတၢ်လၣ် တၢ်သူတၢ်သၣ်လီၤတဲာ်ဒ်အိၣ်ဒီဒူၣ်ဒီထၢ တၢ်ဒိးတၢ်လၣ်ဒီးအိၣ်ယ့ၤ, ကွၢ်လၢထံကျါန့ၣ် ထံဆှံတံၢ်နၤ, ကွၢ်ထံဆှံတဆံန့ၣ် တလီၤဆီဒီးမဲာ်ထံကလၤဘၣ်နၤဧၢ, ကွၢ်ဒီးဒ့ၣ်ဖိညၣ်ဖိအိၣ်ဘျုးကလုာ်, ညၣ်လူၢ်အညၣ်ပျၢ်ဒီးအိၣ်ဘျုးကလုာ်ညါနၤ တၢ်တဲဝဲ ပှၤမိၤဆိဖါဘီၣ်သိၣ်န့ၣ် ကွၢ်တၢ်ဃဲဃဲဃဲ ဖျီတၢ်တဲအီၤ သုးခိၣ် မၤယလီၤတၢ် အိၣ်ဘှံးအိၣ်သါဖဲယၤ, ဘၣ်ဘူးအိၣ်ဘှံးအိၣ်သါဝဲသု တၢ်တဲအီၤပုၢ်ဒ့, ဝဲတၢ်လီၢ်တတီၤဆူၣ်ခံဆံတံၢ်ဒီးဝဲ, အီလုၢ်ထံလုၢ်နီၤ အီလုၢ်ထံလုၢ်နီၤတဝဲ, တဘျီန့ၣ်ပာ်လီၤဝဲထၢၣ်ဖိမီၤဖိကျိဖိဝၣ်ဖိ လၢပှၤမၤတၢ်ဖိသ့ၣ်တဖၣ်န့ၣ် ဟံးအမူဒါဘၣ်ဃးလၢထိးမ့ၢ်တဒုန့ၣ်, အဝဲသ့ၣ်ကဘၣ်ကိးလီၤဝဲကဘၣ်ကးလီၤဝဲ, အီၣ်မ့ၤအီထံမ့ၢ်ဝံၤန့ၣ် မိၤဆိဖါဘီၣ်သိၣ်တဲဝဲသ့ၣ်ဒီးကဘၣ်ဖျိးဒီးဆူမဲာ်ညါ, တၢ်မၤသ့ၣ်ခိၣ်န့ၣ် အဲၣ်ဒိးမံတ့ၢ်ဝဲဖဲယဲန့ၣ် တၢ်မၤဒ်မိၤဆိဖါဘီၣ်သိၣ်ကွၢ်ဒီးတၢ်, ခဲခဲအံၤဒီး, မုၢ်ဒံးဖးထီဒံးမး အိၣ်ဘှံးအိၣ်သါဖီအီၣ်တ့ၤအီၣ်တၢ်မ့ၢ်ဝံၤန့ၣ် မ့ၢ်လဲၤန့ၣ် န့ၢ်ဒံးဖးထီပူၤညါဒံး, အန့ၣ် အသ့ၣ်ခိၣ်မၤဘၣ်ဘၣ်ကွၢ်လၢမိၤဆိဖါဘီၣ်သိၣ်န့ၣ်, တဘျီန့ၣ် တညီလီၤဖဲဒ်ကျိပူၤန့ၣ် အတၢ်ပျၢ်, ကိးပသူကိးပတီၤ သူၣ်ဖှံသးဖှံနၤ ပှၤမ့ၢ်ကၠီကပၢၤန့ၣ် ကွၢ်တၢ်ဃဲဃဲဃဲ ဖၠါဖိန့ၣ်လဲၤညိလီၤဝဲကျါလံ, ပှၤဒီးတၢ်ကိၢ်တၢ်ကဲအိၣ်ခုၣ်လီၤကဘၣ်လီၤဝံၤလီၤဒ်အီလုၢ်ပၠးထံန့ၣ် ပှၤမုာ်တလါနၤ ချံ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 , ကနၣ်တထိၣ်ဖိလံၣ်ဖိကိးန့ၣ် ပှၤ ယဲၢ်သးထုးတပှၢ်လီၤ. တုၤလၢလုၢ်ထံလုၢ်နိဖၠါဖိန့ၣ် 2 နၣ်ရံၣ်ဘျဲၣ်ဘျဲၣ်လီၤဒ်တၢ်တဲဝဲ လၢန့ၣ်တဖှဲးန့ၣ် ကိးလီၤပာ်ဝဲကးလီၤပာ်ဝဲဖီအီၣ်တ့ၤအီၣ်တၢ်ဝံၤ, ကဲကဲကဲ အီၣ်မ့ၤအီထံတခီဒီး, တဘျီန့ၣ် အဝဲသ့ၣ်န့ၣ် အီၣ်ဝဲမ့ၤအီဝဲထံန့ၣ်, အီၣ်ဝဲမ့ၤအီဝဲထံဝံၤလီၤဒုန့ၣ်, ကဲမိၤဆိဖါဘီၣ်သိၣ်တၢ်တဲအီၤ ပကဖျီဒီးဆူညါလီၤ. တဘျီန့ၣ် အသ့ၣ်ခိၣ်တၢ်တဲအီၤ တမ့ၢ်ဘၣ်တၢ်တဲအီၤ ပုၢ်ဒ့, မ့ၢ်ဘၣ်လဲၤဒီးလၢတဝီဖးဒိၣ်လၢန့ၣ်တကပၤဒီး ကဘၣ်လဲၤဒီးပှဲၤနံၤပှဲၤသီလဲၣ်နၤ မ့ၢ်ဘၣ်လၢတဝီဖးဒိၣ်န့ၣ် မ့ၢ်လဲၤဒၣ်ရၤလၢတဝီဖးဒိၣ်န့ၣ် ကဘၣ်ဝဲ 2 သီကျဲဒံး, တၢ်မၤမ့ၢ်လဲၤလၢသဝီဖိဒီးကဘၣ်တနံၤတမူထူၣ်မးတၢ်တဲအီၤ, ဒီးအသ့ၣ်ခိၣ်တဲအီၤမ့ၢ်န့ၣ် နတဲနတမံတီၢ်ဖဲဘၣ်နီၤ, တမံတီၢ်ဘၣ်ဝဲ ဒီးထံကျိဖးဒိၣ် ဒီးထံကျိထံကွၢ်ယဲၢ်ဆၣ်ဖိကီၢ်ဖိဟဲလီၤအီထံယဲၢ်ဖဲဘၣ်, ပကလဲၤဘိးလၢ ပကလဲၤလၢညါတကုာ်တၢ်တဲအီၤ, ပဒ့ၣ်ပာ်ထံဖိနိဖိလၢကူကူလၢလၢဝံၤလီၤ. တဘျီန့ၣ်ဒ့ၣ်ပာ်ထံဖိနိဖိန့ၣ်လၢကူကူလၢလၢဝံၤလီၤန့ၣ် တၢ်တဲဒၢးထီၣ်ကလ့ၢ်ဒီးဖျီဒီးဆူညါန့ၣ်လီၤ. ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမိၤဆိဖါဘီၣ်သိၣ် မိၤဆိဖါဘီၣ်သိၣ်နၤနီၤ, တၢ်တဆံဒီးတကူးဒီး ပကမၤပတုာ်ဝဲတစဲးဖိဒီး, အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသီဘူၣ်သီခါ ဖီခိၣ်မ့ၢ်ဒီးဝံသးစူၤ, တၢ်တဲသ့ၣ်မတၤဒီးအိၣ်ဒီးအမုာ်တဘျီဘျီ, ဒီးအတမုာ်ဘၣ်တဘျီဘျီ, တၢ်မၤဒီးအတိၢ်အနၢ်ဘၣ်လၢဖိဒိၣ်ကၢ်လံၤတနီၤနီၤ, လၢဟဲသံကွၢ်ဝဲဒၣ် အဝဲဒၣ်ဖုကဆီထံ ဖုကဆီထံအတၢ်အကစၢ်ဒီးဆဲးကျိးတန့ၢ်ဒီးက့ဘၣ်, မ့မ့ၢ်လၢအီၤဒီးယတထံၣ်လၢဆဲးကျိးက့ဘၣ်, အဃိန့ၣ်မၤတဘၣ်က့ဘၣ် ဒီပုၢ်ဒီဝဲၢ်သ့ၣ်နၤနီၤ, ဝံသးစူၤသပှၢ်ကတၢၢ်လီၤ, ဘၣ်သးတဲန့ၣ်ဘၣ်သးတဲ, တၢ်အကစၢ်ဒီးတၢ်ဂ့ၢ်ကီအိၣ်က့, အဝဲတဆၢန့ၢ်ယၤတသ့ဘၣ်ဘျီဒီး ယၤန့ၣ်သ့ၣ်ယတဲတသ့ဒီးက့ဘၣ် ဘၣ်မနုၤဃိလဲၣ်, တၢ်မၤဒုးလၢညါယတ့န့ၢ် Facebook တဖျၢၣ်န့ၣ်အီၤဒ်န့ၣ်, ယထံၣ်လၢအဝဲနုာ်ဝဲက့, တၢ်မၤဒ်န့ၣ် အဝဲအခိၣ်န့ၣ်ဟဲလၢယအိၣ်မး, ဖဲအဝဲနုာ်ခါန့ၣ် အမ့ၢ်တဲတၢ်လၢယၤမး ယမ့ၢ်တဲပၠးအခိၣ်မးန့ၣ် အဝဲဝဲနုာ်ဝဲန့ၢ်ဒံးဧါ, တၢ်မၤယတဲ, ယတဲပၠး ယတဲတၢ်လီၤတသ့ဘျီဒီး အဝဲဝဲနုာ်န့ၣ်သ့ၣ်ဝဲနုာ်တန့ၢ်ဘၣ်, ကဘၣ်မ့ၢ်လၢတ့ဒီးအကစၢ်တ့တၢ်လၢသီတဖျၢၣ် မ့တမ့ၢ်အကဘၣ်သူလၢပှၤ Facebook မးဒီး ဘၣ်ဆဲးကျိးယၤလီၤမးဒံးဧါ, မ့မ့ၢ်လၢအကစၢ်တၢ်ယဲန့ၣ်ဘၣ်ဒီးတန့ၢ်ဘၣ်, အဃိန့ၣ်ဒီးဝံသးစူၤ နၢ်ပၢၢ်တစဲးဖိ, ကယံာ်ထဲလဲၣ်ကမီၣ်ထဲလဲၣ်ဒီး ယတဲလီၤတံၢ်နသုတဘၣ်ဘၣ် ဒီပုၢ်ဒီဝဲၢ်, ယၤနာ်က့သ့ၣ်ဒီးတၢ်ယတဲတၢ်ပှၤ ယကဲတၢ်ပှၤတဲတၢ်ဖိတဂၤလီၤ ထးဘဒါအံၣ်စပရ့လီၤ, ပှၤမ့ၢ်ဆၢမးဒီးတဲသ့ ပှၤမ့ၢ်တဆၢဒီးတဲတသ့ဘၣ်, လၢပှၤဆၢထၢၣ်ကစၢ်တၢ်နာ်က့သ့ၣ်ဒီး ဘၣ်နၢ်ပၢၢ်အီၤယဲ, မ့မ့ၢ်လၢယၤဒ်တၢ်ဂ့ၢ်ကီတဝးနၢ်ပၢၢ်ဝဲညီခဲလၢာ်လီၤ, တၢ်မၤပှၤကညီအါဂၤဒီးကအိၣ်ဒီးနၢ်ပၢၢ်တနီၤတနၢ်ပၢၢ်တနီၤနၤနီၤ, ဘၣ်မနုၤဃိလဲၣ် မ့ၢ်တဲလၢကီၢ်လီၤဝါကျၢၤတဲတဘၣ်ယဲဘၣ် တဲဒီးလၢယိၤကျိာ်တဲတဘၣ်ဘၣ် တဲဘၣ်ဝဲညါကျၢၤလီၤ, တၢ်မၤဝဲကတနၢ်မ့ၢ်တနၢ်ပၢၢ်မၤဘၣ်ဘၣ်, အဃိန့ၣ်ပတၢ်ဆၢကတီၢ်လၢလၢာ်လံနီၤ ပကမၤပတုာ်ဆိဝဲညါပှဲၤပှဲၤလီၤ, မ်သုကမၤန့ၢ်အီၤကဲ ပူၤဒုပူၤဒါမိၢ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.